က့ၤဆူ အခါန့ၣ် ကရၢထီၣ်ဆှံ KTLA ကရၢထီၣ်ဆှံ တၢ်လၢ KTLA ကရၢထီၣ်ဆှံတဖုအံၤနီၤ ထီၣ်ဆှံတဘျဲနီတဘျီလၢၤဘၣ်. ခီဖျိလၢသုထီၣ်ဆှံတဘျဲနီတဘျီလၢၤဘၣ်အဃိန့ၣ်ဒီး ပှၤလၢအတဲလီၤတၢ်သ့ၣ်တဖၣ်က့ဒီး တဲဒၣ်တဘျဲနီတဘျီလၢၤဘၣ်. ဂီၤလၢအဂ့ၤ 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 ပှၤလၢအတဲအီၤသ့ၣ်တဖၣ်က့ဒီး တဲလီၤတဘျဲနီတဘျီလၢၤဘၣ်. ကဲ ကွၢ်ဖဲပှၤကတဲလီၤမ့ၢ်နီၤ, ကွၢ်ဖဲပှၤကတဲလီၤ. တၢ်လၢပဘၣ်မၤန့ၣ် ပဘၣ်မၤလီၤ. တုၤလၢပတဲလီၤတၢ်ငဲၤငါဒ်အံၤမ့ၢ်နီၤ, တနီၤနီၤန့ၣ် ကနၣ်ဝဲတမုာ်ဘၣ်, တနီၤနီၤန့ၣ် ကနၣ်ဝဲသ့, တနီၤနီၤန့ၣ် ကနၣ်ဝဲမုာ်, တနီၤနီၤ အဲၣ်ဒိးကနၣ်ဝဲဒၣ်လၢ တၢ်ကတိၤလၢတၢ်လဲၤထီၣ်လဲၤထီအိၣ်မ့ၢ်နီၤ. တနီၤဆၢနၢ်ဟူဝဲလၢ တၢ်ဂ့ၢ်လၢ ပမ့ၢ်တဲလဲၣ် solving မ့ၢ်နီၤ, solving solution သ့ၣ်တဖၣ်ညါန့ၣ်, အဃိန့ၣ် solving the solution သ့ၣ်တဖၣ်ညါန့ၣ် ပမ့ၢ်တဲဒ်န့ၣ်သ့, နာ်က့ပဘၣ်ကွၢ်ဝဲဒၣ်က့ၤတၢ်အိၣ်သး တစဲးဖိမ့ၢ်နီၤ, တချုးလၢပတဲထွဲဒီး ဒုးဘၣ်ထွဲဒုးဘျးစဲဒုးအိၣ်ဒီး solution မ့ၢ်နီၤ, မ့ၢ်ဧါ. အခီပညီန့ၣ် ပမ့ၢ်ထံၣ်ခွါတဘ့ၣ်ဝံၤန့ၣ်နီၤ, ပသ့ၣ်ညါလၢကဲခွါဒ်လဲၣ်န့ၣ် ပကဘၣ်တဲကခွါတစဲးဖိတၢ်ဂ့ၢ်တၢ်ကျိၤမ့ၢ် ဘၣ်ဃိထံတစဲးဖိ, တချုးလၢ next step န့ၣ် ပဘၣ်မၤဒ်လဲၣ်ခွါတဘျုးလၢန့ၣ်မ့ၢ်နီၤ, အဝဲပကွၢ်ဝဲန့ၣ် okay ခွါလွံၢ်န့ၣ်ကဲခွါကွံာ်လီၤမ့ၢ်နီၤ, ဘၣ်ကၠီၣ်ဒီးထံသ့ဒီးအပူၤန့ၣ်ဘၣ်အၢမ့ၢ်နီၤ, ခီဖျိယအီၣ် coffee ဝံၤမ့ၢ်ကလီၤဘၣ်အၢ မတၤအီၣ် coffee အိၣ်ဒီးယအီလီၤမ့ၢ်နီၤ, ပကဃိထံယဲန့ၣ် ဘၣ်ဒ်န့ၣ် ခါဆူညါပတီၢ်န့ၣ် ပမၤဒ်လဲၣ်, ယကစၢ်အီဒီး ယကစၢ်ဘၣ်လဲၤသ့ပျီန့ၣ်မ့ၢ်နီၤ, မ့ၢ်လဲၤသ့ပျီဝံၤဒီး ပပာ်သူၣ်လီၤက့ၤ, မ့ၢ်နီၤ ခါဆူညါကသူသ့အဂီၢ်, အဝဲန့ၣ်တၢ်လၢပကဘၣ်မၤ, အဃိန့ၣ် ခဲခဲအံၤန့ၣ် ပကဃိထံယဲကွၢ် တၢ်အိၣ်သးလၢပခိၣ်ပဃၢၤဝဲမ့ၢ်နီၤ, ပကတဲဝဲတချုးလၢပတဲဒီးခါဆူညါလၢပကမၤဒ်လဲၣ်န့ၣ်, အရ့ဒိၣ်လီၤ ပကဘၣ်မၤဒ်လဲၣ်, ဒီးပကဘၣ် ပကန့ၢ်ဘၣ်တၢ်စံးဆၢဒ်လဲၣ် အ solution ဒ်လဲၣ်န့ၣ်, နာ်က့န့ၣ် တၢ်သ့ၣ်တဖၣ်ညါ ကြၢးမ့ၢ်ဝဲဒၣ်ခိၣ်နၢ်သ့ၣ်တဖၣ်ညါန့ၣ် အတၢ်ပာ်ဖျါမ့ၢ်နီၤ ကိးဂၤဒဲးလီၤ. လၢသုးက့လွံၢ်န့ၣ် တမ့ၢ်ထဲလၢပဒိၣ်အဲၣ်နၤတဂၤလီၤဘၣ်ဟဲတဲလီၤတၢ်ဘၣ်န့ၣ် မ့တမ့ၢ်ဝဲဒီး ပှၤအိၣ်လၢ Europe သ့ၣ်တဖၣ်သ့ၣ်ခံဂၤန့ၣ်မ့ၢ်နီၤ ကဘၣ်ဟဲတဲလီၤနံၤတၢ်လၢအလိၤ ဒီးကဘၣ်တဲကနဲၣ်တဲထွဲတၢ်, တၢ်ယဲန့ၣ်တမ့ၢ်တၢ်ဖံးတၢ်မၤလၢ ပှၤကညီန့ၣ် တမ့ၢ်လၢပကဘၣ်တဲကနဲၣ်တဲထွဲလီၤန့ၢ်တၢ်ဂ့ၢ်တၢ်ကျိၤဘၣ်. မ့ၢ်သ့န့ၣ် ပကစၢ်ဘၣ်ဟဲပာ်ဖျါလီၤပသးဒီးဘၣ်တဲလီၤတၢ်လီၤ. တၢ်ဂ့ၢ်တၢ်ကျိၤမ့ၢ်ဘၣ်ထွဲဒီးပှၤမ့ၢ်ဂ့ၤ တဘၣ်ထွဲဒီးပှၤမ့ၢ်ဂ့ၤန့ၣ် အိၣ်ဒီးတၢ်ခွဲးတၢ်ယာ်ခဲလၢာ်ခဲဆ့လီၤ. အဝဲဒၣ် လၢသုးက့လွံၢ်ဟီန့ၣ် ပှၤပ့ၤဃာ်တၢ်ခွဲးတၢ်ယာ်မ့ၢ်နီၤ ပှၤအဂၤတဲလီၤတၢ်တသ့ဘၣ်. အိၣ်ဒၣ်လၢပဒိၣ်အဲၣ်နၤတဂၤလီၤတဲတၢ်သ့, ဒီးအပျဲၢ်ခံဂၤန့ၣ် အိၣ်လၢ Europe န့ၣ် မ့ၢ်နီၤ ပသ့ၣ်ညါလီၤ ယတဲမတၤလဲၣ် အိၣ်လၢထံကျိကရၢ ယတဲဒီးယုၢ်ဒီးမံၤမး နာ်က့န့ၣ် ပဒိၣ်အီၤဒ်န့ၣ် အဘၣ်ထွဲလိၤလိၤအဃိန့ၣ် ပဒိၣ်အဲၣ်နၤအဃိန့ၣ် ပဒိၣ်အဲၣ်နၤတဂၤ မ့ၢ်နီၤ ကဘၣ်ဟဲတဲလီၤတၢ်လၢ ခၢၣ်စးမ့ၢ်နီၤ ခၢၣ်စးလၢပှၤကိးဒဲးအဂီၢ် ဆၢကတီၢ်ခဲခဲအံၤန့ၣ် တၢ်တမၤအသးဒ်န့ၣ်ဘၣ်နီၤ ပသ့ၣ်ညါလီၤ. ခၢၣ်စူခၢၣ်စးတလိၣ်ဘၣ်. ဆၢကတီၢ်ခဲခဲအံၤန့ၣ် တၢ်ဖျိဖျိဖျါဖျါရှဲရှဲလိၤလိၤလီၤ. တီတီဒီးလိၤလိၤအခီပညီန့ၣ် တၢ်ကဲထီၣ်သးဖဲန့ၣ်ဒီး ဖဲန့ၣ်ဘၣ်ပာ်ဖျါလီၤ. မ့ၢ်နီၤ အံၣ်စရ့လးတၢ်ကဲထီၣ်သး Benjamin Netanyahu န့ၣ်မ့ၢ်နီၤ ဟဲလီၤကတိၤ ဟဲပာ်ဖျါသးလၢ TV ကတိၤလီၤတၢ်ဝံၤဘျီလံလဲၣ် လၢတၢ်ဖံးတၢ်မၤတၢ်ရဲၣ်တၢ်ကျဲၤန့ၣ် အပာ်ဖျါလီၤအသး အတဲလီၤသး အမၤမနုၤလဲၣ်မနုၤလဲၣ် အမိၣ်န့ၢ်သးလီမနုၤလဲၣ်န့ၣ် အတဲလီၤဝဲ အရၤလီၤဝဲ အလီၢ်လၢတဘၣ်ပာ်ခူသူၣ်အသးဘၣ်. အသုးခိၣ်သုးနၢ်သ့ၣ်တဖၣ်ညါ မ့ၢ်နီၤ သုးခိၣ်သုးနၢ်သ့ၣ်တဖၣ်ရ့ထီၣ်ဝဲ မ့ၢ်ရ့ထီၣ်ဝဲလၢကဘၣ် မ့မ့ၢ်လၢပှၤမၤဟးဂီၤတၢ်ဖိမၤဟးဂီၤတၢ် လၢပှၤဆီလီၤတၢ်ဖိဆီလီၤတၢ် ပှၤဆီၣ်ထွဲတၢ်ဖိဆီၣ်ထွဲတၢ် အခိၣ်အနၢ်တဂၤဒီးတဂၤန့ၣ်က့န့ၣ် အိၣ်ဒီးတၢ်ခွဲးယာ်လၢ ကဟဲတဲလီၤတၢ် မ့ၢ်နီၤ လၢတၢ်ဖံးတၢ်မၤန့ၣ် မၤဝဲဒ်လဲၣ် သ့ခဲလၢာ်ခဲဆ့လီၤ. တၢ်ပဲာ်ဘုအီၤတသ့နီတမံၤဘၣ်. ထဲတမံၤအံၤန့ၣ် အသွဲန့ၣ် ဘၣ်တဲလၢတၢ်ကူၣ်သ့ တၢ်လၢကြၢးတဲဝဲဒီးတဲဝဲ တၢ်လၢတကြၢးတဲဝဲဒီးတတဲဘၣ်. နာ်က့န့ၣ် အတၢ်ခွဲးတၢ်ယာ်လၢ ကဘၣ်ဟဲပာ်ဖျါအသးဒီးတဲလီၤတၢ်န့ၣ် သ့ခဲလၢာ်လီၤတၢ်တခါန့ၣ်. အဃိယနၢ်တပၢၢ်ဘၣ် ဘၣ်မနုၤအဃိလဲၣ် လၢသုးက့လွံၢ်အပူၤန့ၣ် ပှၤပ့ၤဃာ်တၢ်ခွဲးတၢ်ယာ်ဒ်န့ၣ်လဲၣ်. နထံနကီၢ်နတၢ်သဘျ့နတၢ်ခွဲးတၢ်ယာ်မးတအိၣ်ဒံးဘၣ်န့ၣ် နပ့ၤလီၤသးတၢ်ခွဲးတၢ်ယာ်ထဲထဲအံၤညါန့ၣ် နထံနကီၢ်တၢ်သဘျ့တၢ်ခွဲး နထံနကီၢ်တၢ်သဘျ့ ကအိၣ်လၢကျဲဒ်လဲၣ်. မ့ၢ်နီၤ မတၤကအဲၣ်ဒိးတၢ်သဘျ့ ထံကီၢ်တၢ်သဘျ့လၢကျဲဒ်န့ၣ်လဲၣ် မ့ၢ်နီၤ ယဆိကမိၣ်တအိၣ်ဘၣ်. တုၤဒၣ်လဲာ်လၢ ပခိၣ်ပနၢ်အဂၤ မ့ၢ်နီၤ ကိးဂၤဒဲးလီၤ. မ့ၢ်ဘၣ်ယုၢ်ဒီးအမံၤဒီး ကတဲလၢပတဲအၢတဲသီလီၤ. နာ်က့ဒီးပှၤသ့ၣ်တဖၣ်န့ၣ် အနၢ်ပူန့ၣ် ကနၣ်ဒီးတထံၣ်ဘၣ်, ဟဲကနၣ်ဒၣ်ဝံၤဒီးက့ၤ, ကနၣ်ဒၣ်ဝံၤဒီး နုာ်နၢ်ပူၤဒီးဟးတမျိုး, နုာ်လၢစံးဟးလၢထွဲ, ပအဲၣ်ဒိးတဲဒ်သိးဖုဘီမ့ၢ်ဂ့ၤ, ပဒိၣ်ကွဲၤထူမ့ၢ်ဂ့ၤ, အဝဲတဲဒၣ်န့ၣ် ဒ်သိးပဒိၣ်ကွဲၤထူဟဲတဲလိာ်သးတဘျီမ့ၢ်နီၤ, ဟဲတဲလိာ်သးန့ၣ် မၤဒီး live အိၣ် ပခိးကွၢ်ကနၣ်, တုၤလၢပာ်ဒီး live ထံၣ် live တမ့ၢ်ကစၢ်ဟဲတဲ live ဒ်သိး live စီၣ်ဒ်သိးပတဲလီၤခဲခဲအံၤဧါ, အကဲ live ဒ်သိး video လၢအဒိပာ်စၢၤဝဲဝံၤလံ, edit ပာ်စၢၤဝဲဝံၤလံ, အဝဲန့ၣ်မးန့ၣ် ဟဲက့ၤပာ်လီၤ live ဝဲန့ၣ် ကတိၤလိာ်သးဝဲန့ၣ်, အလီၤဝဲဒ်န့ၣ် က့ၤ play ဝဲဒၣ် video live တခါမ့ၢ်နီၤ, တမ့ၢ်လၢ live စ့စ့ဘၣ်. အဃိန့ၣ်ဒီး တၢ်လၢတၢ်ပာ်ဖျါန့ၣ်အရ့ဒိၣ်, တၢ်မ့ၢ်တၢ်တီန့ၣ်အရ့ဒိၣ်, ပှၤကွၢ်ပခီၣ်ခါမး ပတဲဒၣ်မနုၤလဲၣ် ပမၤမနုၤလဲၣ်န့ၣ် အခဲအံၤဝံၤဒီး သုလူၤပ့ၤဘၢသုသးဒ်န့ၣ်ဝံၤဒီး သုပှၤကလုာ် ကထံၣ်က့ၤတၢ်မ့ၢ်တၢ်တီကသ့ဒ်လဲၣ်မ့ၢ်နီၤ, တမ့ၢ်လၢသုလူၤအိးထီၣ်န့ၢ်ဝဲဒၣ်သုပှၤကလုာ်အမဲာ်ချံဘၣ်, လၢဂၤဒ်သုပလူၤပ့ၤဘၢဝဲဒၣ်သုပှၤကလုာ်အမဲာ်ချံဒီးကထံၣ်တၢ် ကထံၣ်တၢ်မ့ၢ်တၢ်တီ ကသဘျ့အဂီၢ် အဃိန့ၣ်ဒီး ပှၤကလုာ်ပှၤကညီသ့ၣ်တဖၣ်ညါန့ၣ်ဒီး လီၤဂာ်ဒ်သိးပှၤမဲာ်ဘျီၣ်လၢဟးလၢမုၢ်နၤခီ တထံၣ်တၢ်ဘၣ်ဒီး ခီၣ်ဘၣ်တူခီၣ်ဘၣ်တိၢ်ဒီးသံခလီ, လီၤဃံၤခလီ ဘၣ်ဒိခလီ တၢ်ခွဲးတယာ်တအိၣ်ဘၣ် တၢ်သဘျ့တအိၣ်ဘၣ်, ဒီးလီၤသးကညီၤလီၤသးဘၣ်ဒိ, ပတဆၢထံၣ်တၢ်အိၣ်သးမၤသးဒ်ဘၣ်ဆၣ်သနာ်က့န့ၣ် ပမၤတဘၣ်ဘၣ်, မ့ၢ်လၢမနုၤအဃိလဲၣ်, မ့ၢ်လၢပခိၣ်ပနၢ်သ့ၣ်တဖၣ်ညါန့ၣ် ဂုာ်ကျဲးစၢးပဘၢဝဲဒၣ်ပမဲာ်ချံ, ဒ်သိးပကထံၣ်တၢ်မ့ၢ်တၢ်တီ, ပဟးဒီးပခီၣ်သုတဘၣ်တိၢ်တဂ့ၤန့ၣ် ယတဲဒ်န့ၣ်ဘူးလီၤ. ဘၣ်မနုၤဃိလဲၣ်, ပခိၣ်ပနၢ်န့ၣ် တမ့ၢ်ထဲလၢပမဲာ်ချံဘၣ်. အသွဲန့ၣ်က့ၤပ့ၤလီၤက့ၤကစၢ်အသးမဲာ်ချံဝံၤဒ်န့ၣ် အဲၣ်ဒိးထံၣ်တၢ်မ့ၢ်တၢ်တီဘၣ်ဒ်န့ၣ် ပကမၤဒ်လဲၣ်. ပမဲာ်ချံစံးဒၣ်ဟီဒီး ဘၣ်ပာ်ဖျါထီၣ်က့ၤနီၢ်ကစၢ်သး, ဘၣ်ပာ်ဖျါထီၣ်က့ၤအတၢ်ပာ်သး, အတၢ်မိၣ်န့ၢ်သးလီၤ, အတၢ်မ့ၢ်တၢ်တီ, အတၢ်ဂုာ်ကျဲးစၢး, အတၢ်မၤဝဲသ့ၣ်တဖၣ်ညါန့ၣ် ကဲတၢ်မနုၤလဲၣ်မနုၤလဲၣ်. ပကဒုးထံၣ်ဃိထံၣ်လီၤက့ၤပသး, ပှၤကတဲအၢတဲသီနၤအိၣ်လီၤ. ဘၣ်ဆၣ် ပှၤကထံၣ်နတၢ်မၤဂ့ၤအိၣ်လီၤ. ပှၤတထံၣ်နမၤတၢ်အၢခဲလၢာ်ဘၣ်, ပှၤတထံၣ်နမၤတၢ်ဂ့ၤခဲလၢာ်ဘၣ်. အဃိန့ၣ် တၢ်ဝဲန့ၣ် တအိၣ်လၢထီၣ်ဆံးဒီးတထီၣ်ဆှံဘၣ်. အိၣ်လၢ ပှၤတဂၤဒီးတဂၤ တဒူၣ်ဒီးတဒူၣ် တခီတခီအတၢ်ပာ်သး, ယၤ ယတၢ်ပာ်သးဒ်လဲၣ်, ထီၣ်ဆံးအတၢ်ပာ်သးဒ်လဲၣ်, ယတၢ်ပာ်သးလၢထီၣ်ဆံးအဖီခိၣ်မၤသးဒ်လဲၣ်, မ့ၢ်ဆှးအပုၢ်အပှၤကလုာ်အဃိ မ့ၢ်ဆှးလီၤဘၣ်က့ၤအပှၤကလုာ်အဃိမ့ၢ်နီၤ, ဘၣ်သ့ၣ်သ့ၣ်ကမ့ၢ်သ့မ့ၢ်နီၤ, ဘၣ်မနုၤဃိလဲၣ်န့ၣ်, ဘၣ်မ့ၢ်ဆှးလၢကျဲဒ်လဲၣ်နာ်က့န့ၣ် အလီၢ်အိၣ်လၢကဘၣ်ဟဲပာ်ဖျါလီၤက့ၤအသးလီၤ, ကဘၣ်တဲလီၤက့ၤသးလီၤ, ပှၤကိးလၢ ပတတဲပသိးလၢမူစံညီၣ်နံၤမ့ၢ်နီၤ, မူစံညီၣ်နံၤန့ၣ် ဘၣ်မနုၤဃိလဲၣ်, တၢ်လၢပှၤကညီခဲလၢာ်ခဲဆ့န့ၣ် ကဘၣ်အိၣ်ဒီးတၢ်စံၣ်ညီၣ်လီၤ, တၢ်ဖံးတၢ်မၤသ့ၣ်တဖၣ်ညါန့ၣ် ကအိၣ်ဒီးတၢ်ပဲာ်ထံနီၤဖးလီၤ. ထဲနကမၤယဲန့ၣ် နမၤသ့, ဒီးနမ့ၢ်တအဲၣ်ဒိးမၤဘၣ်န့ၣ် တလိၣ်နမၤဘၣ်ယဲန့ၣ်သ့န့ၣ် တသ့ဘၣ်, မ့ၢ်ဧါ, လီၤတသ့ဘၣ်. အဃိန့ၣ် ပကွၢ်ဆိကမိၣ်က့ၤမ့ၢ်နီၤ, တၢ်တခါဝဲန့ၣ် ဘၣ်ဒိဝဲဒၣ်ပပှၤကလုာ်, ပပှၤကလုာ်ပှၤကညီ အတၢ်ခွဲးတၢ်ယာ်တၢ်သဘျ့ လၢကမူလၢကမၤ မ့ၢ်နီၤ, အိၣ်လၢသဝီပူၤမ့ၢ်ဂ့ၤ သဝီချၢမ့ၢ်ဂ့ၤ ကဲတၢ်ဘၣ်ဒိလၢကျဲဖၠး ကျဲခူသူၣ်ခဲလၢာ်ခဲဆ့လီၤ. Good morning. အဃိန့ၣ် ခဲခဲအံၤ လၢလီၢ်ဆဲးခဲခဲအံၤန့ၣ် ခီဖျိလၢကရၢထီၣ်ဆံးအိၣ်ထီၣ်အဃိန့ၣ် မ့ၢ်လၢ KNU တခီပၤန့ၣ် တစံၣ်နၤ တစံၣ်နၤ စံၣ်နၤ တစံၣ်နၤဟါ, အသွဲသ့ၣ်တဖၣ်န့ၣ် ပမ့ၢ်တဲဒ်လဲၣ်, ကြၢးပာ်ဖျါဝဲမ့ၢ်နီၤ, လၢအနီၢ်ကစၢ်န့ၣ် ဘၣ်ပာ်ဖျါဝဲ တမ့ၢ်လၢ ပဒိၣ်အဲၣ်နၤဘၣ်ဟဲတဲန့ၢ်အလီၢ်အခၢၣ်စးဘၣ်, ဒ်သိး ပှၤကတိၤတၢ်ဂ့ၢ်ဘၣ်ဃးဒီးလါထီၣ် လါထီၣ်န့ၣ် ကဘၣ်ဟဲထီၣ်ဖြေရှင်းက့ၤအသး, ပှၤကတိၤတၢ်ဂ့ၢ်ဘၣ်ဃးဒီးခိၣ်နၢ်တဂၤ ထီထီၣ်တဂၤန့ၣ် အသွဲန့ၣ်ကဘၣ်ပာ်ဖျါလီၤက့ၤသး တဲရှင်းလီၤက့ၤသး ဘၣ်မနုၤတၢ်ဖံးတၢ်မၤလၢအသွဲမၤသ့ၣ်တဖၣ်န့ၣ် ကိးလၢ KNU Karen National Union မ့ၢ်ဝဲဒၣ်တၢ်ကရၢကရိ represent ဝဲဒၣ်, မ့ၢ်ဝဲဒၣ်တၢ်ကရၢကရိလၢပာ်ဖျါထီၣ်ဝဲဒၣ် အထံဖိကီၢ်ဖိပှၤကညီကလုာ်အခၢၣ်စးအဃိန့ၣ် အသွဲကဘၣ်ဟံးထီၣ်မူဒါလၢပှဲၤ, ကဘၣ်ပာ်ဖျါလၢပှဲၤ အခဲအံၤန့ၣ် ယကတဲသုတၢ်ဒိသုးခံဂၤဝံၤန့ၣ်, သုးခံဂၤဝံၤန့ၣ် တၢ်လၢအဆိကတၢၢ်လၢပှၤကဘၣ် နၢ်ဟူထွဲတၢ်ကလုၢ်တၢ်အိၣ်သးတၢ်ကဲထီၣ်သးန့ၣ် အခိၣ်နၢ်, အခိၣ် အသုးခိၣ်တဂၤန့ၣ်, အသုးခိၣ်တဂၤန့ၣ် ကဘၣ်နုာ်လီၤ သမံသမိးတၢ်ဂ့ၢ်တၢ်ကျိၤ, ဒီးပာ်ဖျါထီၣ်ဆူတၢ်ဂ့ၢ်တၢ်ကျိၤ, တၢ်ပှၤသံ ပှၤခံဂၤန့ၣ် သံလံတဲဒၣ်တသ့လၢၤဘၣ်, ပှၤလၢအတဲဒၣ်သ့လၢ အလီၢ်န့ၣ် အဂ့ၤကတၢၢ်န့ၣ် မ့ၢ်ဝဲဒၣ်သုးခိၣ်, ဖဲအကျါန့ၣ် အသုးခိၣ်ဝဲန့ၣ် ကဘၣ်တဲထီၣ်တၢ်ဂ့ၢ်ဘၣ်ဃးဒီး အသုးဖိခံဂၤန့ၣ် ကဲမတၤလဲၣ်, အိၣ်ဖဲလဲၣ်ဟဲဖဲလဲၣ်, အသုးစိကမီၤနီၣ်ဂံၢ်မတၤလဲၣ်, အိၣ်ဖျဲၣ်ဖဲလဲၣ် မုၢ်နံၤမုၢ်သီ တၢ်မၤနီၣ်မၤဃါအိၣ်ဧါ, အဟဲလီၤဖဲအံၤမၤမနုၤလဲၣ်, အတၢ်လဲၤတၢ်က့ၤမနုၤလဲၣ်, မ့ၢ်နီၤ, အဝဲန့ၣ်လၢတဲဖျါဝဲသ့, မ့မ့ၢ်လၢ သံလၢတၢ်ဂ့ၢ်ဟီန့ၣ် မ့ၢ်မၤသံလိာ်သး, မ့တမ့ၢ်ပှၤမၤသံအီၤဟီန့ၣ် တဲတသ့ဒံးဘၣ်, ကဘၣ်ဃိထံဒံး, အဝဲန့ၣ်တလိၣ်တဲဘၣ်, ဘၣ်ဆၣ်သနာ်က့ ကဘၣ်ပာ်ဖျါသးလီၤ. ပာ်ဖျါသးန့ၣ် တမ့ၢ်လၢနကဘၣ်တဲခဲလၢာ်ခဲဆ့ဘၣ်, လၢတၢ်အိၣ်သးကဲထီၣ်ကဲထီၣ်ကဲအံၤ, နပာ်ဖျါထီၣ်ဝဲဒၣ် တၢ်လီၢ်တၢ်ကျဲန့ၣ် မ့ၢ်ဖဲလဲၣ်န့ၣ် နပာ်ဖျါသ့လီၤ. မ့ၢ်နီၤ, ဒီးပှၤကဘၣ်ဃိထံက့ၤ မ့ၢ်တမ့ၢ်တလီၤန့ၣ် ကဘၣ်မၤသးဒ်န့ၣ်, ခဲအံၤန့ၣ် တၢ်ကဲထီၣ်သးလံ, တၢ်ကစီၣ်လီၤဒီးထံမတၤဒိတၢ်ဂီၤမး ပတသ့ၣ်ညါဘၣ်, တၢ်ကလုၢ်န့ၣ် ဟဲလၢမတၤကလုၢ်မး ပတသ့ၣ်ညါဘၣ်. ကဲတၢ်ကဘျံးကဘျၣ်လံမ့ၢ်နီၤ. အဃိန့ၣ် ဘၣ်မနုၤအဃိလၢကဲတၢ်ကဘျံးကဘျၣ်ဒီး တၢ်လီၤထွံလီၤ တၢ်လီၤဆူၣ်လီၤပျံၤဒ်လဲၣ်, ခီဖျိလၢခိၣ်နၢ်သ့ၣ်တဖၣ်ညါန့ၣ် တဟံးထီၣ်ဖီၣ်ထီၣ်မူဒါတၢ်မ့ၢ်တၢ်နီၢ်နီၢ်ဘၣ်အဃိန့ၣ် တၢ်ဂ့ၢ်သ့ၣ်တဖၣ်ညါန့ၣ် လီၤထွံလီၤယွၤ တၢ်ဘၣ်ဒိန့ၣ် ပှၤကညီခံဂၤဒ်လီၤမ့ၢ်နီၤ. သုမၤတန့ၢ် သုမၤတထီၣ်ဘးဘၣ်. သုကျဲးစၢးဃုကျိၣ်ဃုစ့မၤမုၢ်ကျိၣ်ဝဲၤကွာ်ဒ်သိးပှၤတဲဆါသုန့ၣ် နာ်က့ဒီး တမ့ၢ်လၢယဂီၢ်တမ့ၢ်တၢ်ရ့ဒိၣ်ဘၣ်, လၢယဂီၢ်တၢ်လၢအရ့ဒိၣ်န့ၣ် တၢ်မၤမ့ၢ်ကဲသးန့ၣ် တၢ်မၤထွဲကဘၣ်အိၣ်အဃိန့ၣ် ပှၤသံခံဂၤဒ်လီၤမ့ၢ်နီၤ. တၢ်လီၤတံၢ်လီၤဆဲးအိၣ်ထီၣ်တသ့နီတမံၤဘၣ်, လၢ KTLA အီၤတသ့ဘၣ်, လၢ KNU အီၤတသ့ဘၣ်, တဲလၢပှၤတဂၤမၤသံလိာ်သး မ့ၢ်နီၤ, ဒ်သိးယတဲမနုၤကန့ၣ် တၢ်လၢပှၤမၤသံလိာ်သးတကဲဘၣ်ဝဲန့ၣ်မ့ၢ်နီၤ, နမ့ၢ်ခးသံလီၤက့ၤနသးန့ၣ် နခီၣ်တခီနလဲၤသီၣ်လၢကၠိပွဲဖီခိၣ်န့ၣ် ကမၤသးဒ်လဲၣ်. တၢ်လၢပှၤမၤသံလိာ်သးန့ၣ် ကသီၣ်ဒီးအခီၣ်လၢကၠိပွဲခိၣ်တခီဝံၤဒီးခးသံလိာ်သးဘၣ်နီၤ. အဆံးကါန့ၣ်တယာ်ဘၣ်နီၤ, မ့ၢ်ယာ်ဒီးလၢမနုၤလဲၣ်တသ့ၣ်ညါဘၣ်. ယဟဲန့ၣ်ဘၣ်သ့ၣ်ကဲ ဝၢ်ထူဝၢ်ထုးလိာ်သး အ့ၣ်လိာ်သးမ့ၢ်နီၤ, ဝၢ်ထုးလိာ်သးအီကံယဲၢ်န့ၣ်သ့, မ့ၢ်ဝၢ်ထုးလိာ်သးအီကံယဲၢ်လၢန့ၣ်တဂၤန့ၣ် မံနီၤလီၤဆိတံၢ်မ့ၢ်နီၤ, တဝးနီတစဲး, လၢလီၤရှဲရှဲလီၤ. ဝံၤဒီး ပှၤကခးသံလိာ်သးန့ၣ် ပှၤဘၣ်လုၢ်န့ၢ်ယၣ်တစဲးဖိ ဖဲပှၤက့ၤဒုးမးန့ၣ် ပှၤခးသံလိာ်သးသ့လီၤ. ယဆိကမိၣ်လၢပှၤတခးသံလိာ်သးဒ်န့ၣ်ဘၣ်. ဒီးလၢလီၤဆိကမိၣ်တခီန့ၣ် အခီၣ်တခီန့ၣ် လဲၤသီၣ်လၢကၠိပွဲခိၣ်န့ၣ် မ့ၢ်အ့ၣ်လိာ်သးန့ၣ် ထံအိၣ်နိကၠိပွဲခိၣ်န့ၣ် ဘၣ်သ့ၣ်သ့ၣ်ဒီး လီၤဘံၣ်လီၤခီ ပှၤခံဂၤအိၣ်သ့ၣ်မ့ၢ်နီၤ ကလီၤတူာ်လီၤတဲာ်ကအိၣ်, မ့ၢ်အ့ၣ်လိာ်သးန့ၣ်မ့ၢ် အဃိန့ၣ် ဘၣ်သ့ၣ်သ့ၣ်န့ၣ် လီၤဂာ်ဒ်သိးပညီတဲလၢ တၢ်ဆါကမ့ၢ်နီၤ ပညီတဲလၢသယီၤဆှီၣ်မ့ၢ်နီၤ ဒုးအိၣ်တၢ်ဒိတၢ်တဲာ်န့ၣ်သ့ၣ် ကွၢ်ဖဲပှၤကဆိကမိၣ်လီၤမ့ၢ်နီၤ. မ့ၢ်လၢယဂီၢ်ဒီး ဘၣ်သ့ၣ်သ့ၣ်ဒီး တမ့ၢ်အမျးတက့ၢ်ဘၣ်လၢမၤသံလိာ်သးန့ၣ် ဘၣ်သ့ၣ်သ့ၣ်ပှၤကမၤသံသ့. အဃိန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤ တၢ်ဂ့ၢ်မ့ၢ်ကဲထီၣ်သးန့ၣ် ခိၣ်နၢ်သ့ၣ်တဖၣ်ညါန့ၣ် ကဘၣ်ဟံးန့ၢ်မူဒါ ကဘၣ်တဲလီၤတံၢ်လီၤဆဲးဝဲ ပှၤဘၣ်ထွဲသဝီခိၣ်မ့ၢ်ဂ့ၤမ့ၢ်နီၤ လၢအိၣ်ဖဲန့ၣ် အတၢ်ခွဲးယာ်လၢကဘၣ်ကွဲးထီၣ်လံ တဲထီၣ်လံ ကဲတၢ်မ့ၢ်တၢ်တီပှၤသံဖဲ report ကဘၣ်အိၣ်မး အဝံၤဒံး အဲၣ်ဒိးပၢထံပၢကီၢ် အဲၣ်ဒိးမနုၤမနုၤ တၢ်မၤနီၣ်မၤဃါ တၢ် report တၢ်ပာ်ဖျါတအိၣ်နီတမံၤဘၣ်. မ့ၢ်ကဲသးဝဲန့ၣ် သံလၢထံခံဘျီ သံလၢဖီတီသံမနုၤဘျီ အဃိန့ၣ် တၢ်လီၤတံၢ်လီၤဆဲးတအိၣ်ဘၣ်. နၤလၢန့ၣ်လီၤမၢ် ယၤလၢလီၤမၢ်. အဃိန့ၣ် ပခိၣ်ပနၢ်သ့ၣ် တမၤတၢ်လီၤတံၢ်လီၤဆဲးဘၣ်အဃိန့ၣ် တၢ်ဖံးတၢ်မၤလၢအိၣ်ပိာ်ထွဲဒီးတၢ်န့ၣ် တလီၤတံၢ်လီၤဆဲးဘၣ်ဒီး လီၤဆူၣ်လီၤပျံၤဝဲဒီး ကဲထီၣ်တၢ်ဘၣ်ဒိဘၣ်ထံးလၢထံဖိကီၢ်ဖိန့ၣ် သုတူၢ်လိာ်သ့ဒီး ယတသ့ၣ်ညါဘၣ် နာ်က့န့ၣ် တၢ်မၤအသးဒ်န့ၣ်လီၤ. အဃိန့ၣ် ခဲခဲအံၤန့ၣ် လၢကီၢ်ပယီၤန့ၣ် လီၤဆီဒၣ်ဖီတီန့ၣ် တၢ်စံၣ်စိၤ ဘၣ်ကွၢ်ဘၣ်ယနၢ်ဒ်န့ၣ် တၢ်ဂ့ၢ်ဂုာ်စံၣ်စိၤ ပအိၣ်ထီၣ် တၢ်ဖီၣ်လိာ်သးပှၤကညီဒီး ပှၤကၠီၣ်လီၤသူၣ်ကွံာ်သးဒီးလီၤမူလီၤမၢ်အိၣ် သုသ့ၣ်ညါ ဖီတီသဝီန့ၣ် သဝီခိၣ်နၢ်တဲတၢ်တဘူၣ်ဘၣ် လီၤတံၢ် အဝဲန့ၣ်ဒုး အိၣ်ဝဲဒၣ်န့ၣ်တဲလီၤမ့ၢ်နီၤ, ယမ့ၢ်နၢ်ဟူဘၣ်လၢသဝီသးပှၢ်မး, ဘၣ်မနုၤသဝီသးပှၢ်တဲဒၣ်ဝဲလီၤမ့ၢ် ပတဲတသ့ဝဲဒၣ်ခါန့ၣ်, မ့တမ့ၢ်ပခိၣ်ပနၢ်ဘၣ်ဟဲတဲန့ၣ်လၢအလီၢ် ဒ်လဲၣ်ဂ့ၤဒီး တၢ်ခဲလၢာ်ခဲဆ့န့ၣ် အိၣ်လၢတၢ်ဖီခိၣ်လီၤ မ့ၢ်တဲန့ၣ်, စိကမီၤ လၢကကဟုကယာ်ဝဲဒၣ်ပှၤဒီး ပှၤလၢအိၣ်လၢဖီလာ်သ့ၣ်တဖၣ်ညါန့ၣ် ကမၤတၢ်သ့တသ့ ဟ့ၣ်တၢ်သဘျ့ ဟ့ၣ်တၢ်သဘျ့ဧါ, ဘၣ်မနုၤဃိလဲၣ် ပှၤတဂၤမ့ၢ်ဂ့ၤ ပှၤခိၣ်တဂၤမ့ၢ် သဝီခိၣ်မ့ၢ် သဝီဖိမ့ၢ် အတၢ်တဲတၢ်တဘူၣ်ဘၣ် တၢ်သဘျ့တအိၣ်ဘၣ်လဲၣ် ခီဖျိလၢ ပှၤဖီၣ်ဃံးအီၤ လၢတၢ်စိတၢ်ကမီၤလၢ တၢ်သဘံၣ်သဘုၣ်မ့ၢ်နီၤ တမ့ၢ်တၢ်သဘျ့တၢ်ဖီၣ်ဃံးဘၣ်အဃိန့ၣ် ပှၤတဲကဘူၣ်ဝဲလဲၣ် ပျံၤဘၣ်တၢ် မ့ၢ်နီၤ ဒ်သိးအမဲရကၤန့ၣ် ပတဲတၢ်ပူၤ ပတဲတၢ်သ့အဃိလဲၣ် အိၣ်ဒီးတၢ်သိၣ်တၢ်သီ တၢ်ခွဲးတၢ်ယာ်လၢပဂီၢ်လၢပကတဲတၢ်န့ၣ် အိၣ်ဒီး lawyer သ့ၣ်တဖၣ်ညါန့ၣ် အိၣ်ဒီးတၢ်ဘျၢသ့ၣ်တဖၣ်ညါန့ၣ် လၢပတဲတၢ်သ့ ပပာ်ဖျါတၢ်သ့ ပတမၤဘၣ်ဒိပှၤဂၤတၢ်ခွဲးတၢ်ယာ်ဘၣ်န့ၣ် freedom ကိးလၢ freedom speech မ့ၢ်နီၤ ခိၣ်နၢ်မ့ၢ် president မ့ၢ်ဂ့ၤ ပှၤထီတဂၤလၢအမဲရကၤန့ၣ် ကဟဲတြီယၤလၢ တဲတၢ်ယဲန့ၣ်တဂ့ၤတသ့ဘၣ်န့ၣ် လီၤဝဲသိဘၣ် တန့ၢ်ဘၣ်. Freedom speech ပလဲၤမ့ၢ်ဂ့ၤ ပဒိၣ်မ့ၢ်ဂ့ၤ ရီတသ့ဘၣ်. နာ်က့ယဘၣ်ကွၢ်တဲကွၢ်တဲလၢအလီၢ်အကျဲမ့ၢ်နီၤ. ဒ်သိးအမဲရကၤပလဲၤဝဲန့ၣ်လၢတဲကီးနၤကၠိတၢ်ဒုး အဝဲဆီၣ်လီၤနၤလၢ ပျီပူၤ ကသါက့ၤတပၢၢ်ဝဲနသံကလီသ့မ့ၢ်နီၤ. အနီၢ်ဖးဒိၣ်ဖးဒိၣ်တဂၤတဂၤ ဘၣ်ကွၢ်တဲကွၢ်တဲက့ၤမ့ၢ်နီၤ. အဃိန့ၣ် နာ်က့တၢ်သဘျ့လၢနဘၣ်တဲန့ၣ်အိၣ်လီၤ. ဒီးတၢ်သဘျ့လၢနတဲဒီးတဲလၢၤဘၣ် နက့န့ၣ်သ့ကလီၤ. အဝဲန့ၣ်တၢ်ဘျုးလီၤ. ဘၣ်ဆၣ်တၢ်ဘျုးန့ၣ် အိၣ်ဒီးတၢ်ဒီသဒၢပှၤဒံးမ့ၢ်နီၤ. တမ့ၢ်လၢပမၤက့ၤန့ၣ်အသ့ဘၣ်. ခီဖျိအိၣ်ဒီးတၢ်သိၣ်တၢ်သီ ဒီးပှၤကလုာ်ပာ်ကဲတၢ်သိၣ်တၢ်သီဝဲန့ၣ် ကဲ က့ၤကဒါက့ၤလၢ ထံလီၢ်ကီၢ်ပူၤ အဝဲတၢ်သဘံၣ်သဘုၣ် မ့ၢ်နီၤ ဖီတီၢ် မ့ၢ်ဂ့ၤ, ဖီတီၢ်မ့ၢ်ဂ့ၤ, ဝ့ၢ်မတၤမ့ၢ်ဂ့ၤ, ဝ့ၢ်မတၤအဲၣ်မ့ၢ်တၢ်န့ၣ် ကမူၣ်ဟီ ထးမၤဖျိ ထးမၤမူၣ် ကမူၣ်ဟီ ဟဲက့ၤလီၤဆူကီၢ်ရ့ၣ် ဟဲက့ၤလီၤဆူ အဝဲ ဒ်လဲၣ် အမျး တၢ်ဂ့ၢ်န့ၣ် ပအိၣ်ဖျဲၣ်လၢယၤနီၤ ပအိၣ်ဝဲန့ၣ် ယဲယအိၣ်ဖျဲၣ်လၢ ကီၢ်ရ့ၣ် ထံထၣ်န့ၣ်မ့ၢ်နီၤ. နာ်က့ဒီး ခဲခဲဒုး ပသိးဘီဒုး မတၤဟံၣ်မတၤဃီကျဲန့ၣ် ဆီလီၤသးကနါမ့ၢ်နီၤ. လၢယခါပအိၣ်ခါ ပှၤမၤဒိနီတဂၤဘၣ်. ကဲဒ်လဲၣ်ဂ့ၤ ဒ်လဲၣ်ဂ့ၤ They don't know freedom speech. That's right. တၢ်လၢ freedom နာ်က့န့ၣ် ယအိၣ်လၢန့ၣ် ခါန့ၣ် ယမ့ၢ်တသ့ၣ်ညါနီတမံၤမး ယဟဲသုမးန့ၣ် You know what? Freedom right, freedom speech, freedom assembly မ့ၢ်နီၤ, freedom religions မ့ၢ်နီၤ, assembly ပမၤလိ ယမ့ၢ်တဲလၢန့ၣ် ယထီၣ်ဝဲဒၣ် အတီၤ 10 ညါမ့ၢ်နီၤ, အတီၤ 10 ခွံတီၤ ခွံတီၤ, ယမၤလၢ ယတနၢ်ဟူဘၣ်တၢ်က့နီတဘျီ, ခွံတီၤ အတီၤ 10 လီၤဝဲဒၣ် high school ဖျိလံ. တၢ်သ့ၣ်တဖၣ်ယဲန့ၣ် ကဲမနုၤလဲၣ်န့ၣ် သရၣ်ကရၢန့ၣ် ဟဲသိၣ်လိယၤလံာ် တၢ်စံၣ်စိၤတဲစိၤမ့ၢ်ဂ့ၤ ကလီၤဝါမ့ၢ်ဂ့ၤ နုာ်လၢယခိၣ်နူာ်နီတဖျၢၣ်ဘၣ်, ယဖီၣ်ဘၣ်နီတတိၢ်ဘၣ်, ယမၤလိတၢ် ဖျိယလဲၤသ့ၣ်ညါနာ်က့ ပယီၤလံာ်ဒ်ယတဖျိဘၣ်နီၤ, ပယီၤလံာ်ခါယဖးတဘၣ် ကကြီး ခခွေး ဂငယ် ကကြီး ငါ မၤလိခွံသိးလၢနဖးတကတၢၢ်နီတဘျီဒီး ဖးဘၣ်တၢ်ညါအခါလၢသးကစၢ်မလၢငါမလၢန့ၣ် အဂၤဂၤတဘၣ်ဘၣ်. Okay, ကဲ အဝဲန့ၣ် တဂီၤညါအံၤ တၢ်ဆၢကတီၢ်ကမၤ ဖဲတဝာ်ဝဲလီၤ ဘၣ်ဃးလၢဂ့ၤခါန့ၣ် ပမ့ၢ်တဲလၢသုးခိၣ်အဲၣ်ခွံဒီးသုးခိၣ်နၢၤဒါဒ်ကထီတစဲးဖိ, အဃိန့ၣ် ပက skip ဝဲဒၣ် သုးခိၣ်နၢၤဒါဒီးသုးခိၣ်အဲၣ်ခွံတစဲး သုးကီၢ်လၤဖိ, ပကလဲၤကဒါက့ၤလၢ social media, social media ဒီးယဆိကမိၣ်တဲထွဲတနီၤလံမ့ၢ်နီၤ, တၢ်ဒ်အံၣ်စရ့လး, ခံန့ၣ်န့ၣ် ထီၣ်ဆံး ကရၢထီၣ်ဆံး တဲန့ၣ် social media ထီၣ်ဆံးမ့ၢ်ထီၣ်ဆံး ပှၤကိးဂၤဒဲးအိၣ်ဒီးတၢ်ခွဲးတၢ်ယာ်သ့လီၤ မၤဟီ နပာ်ပှၤလၢပှၤထီၣ်ဆံးန့ၣ်က့ နၤန့ၣ်က့ နထီၣ်ဆံးကလီၤ, မ့ၢ်နီၤ, တၢ်လၢ KTLA န့ၣ် သုမ့ၢ်ပာ်အီၤလၢထီၣ်ဆံးဝဲဒၣ် အကရၢမိၢ်ပှၢ်န့ၣ် ပာ်အီၤ, ဒီးမ်အမ့ၢ်တၢ်မၤတၢ်ဒ်န့ၣ်, မ့ၢ်နီၤ, ပမၤဘၣ်, ဘၣ်ဆၣ်သနာ်က့န့ၣ် သ့ၣ်ညါလီၤက့ၤပသး KNU သ့ၣ်တဖၣ်ညါန့ၣ်နီၤ, ဒ်ပပှၤပှၤဂၤထီၣ်ဆံးအသိးန့ၣ် ဘၣ်မနုၤဃိန့ၣ် ပှၤဂၤဘၣ်ထီၣ်ဆံးပကရၢမိၢ်ပှၢ်န့ၣ် ခီဖျိလၢပကရၢမိၢ်ပှၢ်န့ၣ် ပထီၣ်ဆံးကဒါက့ၤပပှၤကလုာ်, ဒီးပထံပကီၢ်အဃိဧါန့ၣ် ပှၤထီၣ်ဆံးက့ၤပှၤန့ၣ်, မ်ပကသမံသမိးလီၤက့ၤပသးဒီးထံၣ်လီၤက့ၤပသး, မ့ၢ်နီၤ, ပတဘၣ်ထံၣ်ထဲပှၤဂၤတၢ်အၢတဂ့ၤ, မ့ၢ်နီၤ, ပကစၢ်နာ်က့န့ၣ် ပတၢ်ဂံၢ်စၢ်ဘါစၢ်န့ၣ် ပကဘၣ်ဃိထံလီၤက့ၤပသးစ့ၢ်ကီးမး ယအဲၣ်ဒိးတဲဒ်န့ၣ်, တမ့ၢ်လၢယပာ်ဒံးပာ်ကမၣ်မးန့ၣ် ယအဲၣ်ဒိးတဲလၢဃိထံလီၤက့ၤမးနီၤ, မ့ၢ်ထံၣ်လံန့ၣ် အိၣ်မ့ၢ်တထံၣ်ဒုးပသ့ၣ်ညါဘၣ်နီၤ အဝဲန့ၣ်ဒုး okay, opposition, KTLA no good, တၢ်လၢ KTLA န့ၣ်တဂ့ၤဘၣ်နီၤ, KTLA န့ၣ်က့န့ၣ်မ့ၢ်ပှၤကညီကလီၤ, တၢ်လၢ KNU န့ၣ်တဂ့ၤဘၣ်, KNU န့ၣ်က့မ့ၢ်ပှၤကညီကလီၤ, တၢ်တဂ့ၤဘၣ်န့ၣ်လၢမနုၤဃိလဲၣ်, ဒ်သိးယတဲသုအသိးန့ၣ်, မ့ၢ်နီၤ ပရ့အိၣ်ဖျဲၣ်တသ့ဘၣ်, ပတၢ်ခွဲးတယာ်တအိၣ်ဘၣ်, ပတအိၣ်ဖျဲၣ်တၢ်ခွဲးလီၤ မ့ၢ်တဲန့ၣ် naturalization မ့ၢ်နီၤ, နမ့ၢ်အိၣ်ဖျဲၣ်ဝဲလၢထံဒိၣ်ကီၢ်လဲၢ်န့ၣ် အသွဲၣ်န့ၣ် အိၣ်ဘၣ်စၢၤလၢတၢ်ကဒဲကဒိးသးလၢဘၣ်လီၢ်ဘၣ်စးလံ, တုၤလၢအဆၢကတီၢ်ဘၣ်နလဲၤထီၣ်ဘၣ်ကၠိ, နဲက့ၤနအိၣ်နမံဘၣ်လၢဟံၣ်, နမ့ၢ်ဆါ နလဲၤဘၣ်တၢ်ဆါဟံၣ်, မ့ၢ်နီၤ, နမ့ၢ်ဘၣ်သးအီၣ်မ့ၤ နလဲၤလၢဆဲး နပှ့ၤတၢ်, နမ့ၢ်ဘၣ်သးဟးလီၤကွဲ နလဲၤလၢတၢ်လီၤကွဲအလီၢ်, နမၤအီၤသ့လၢတၢ်သဘျ့, တၢ်သ ဘျ့ တၢ်ကတဲာ်ကတီၤပာ်စၢၤသး ပှၤတၢ်မုၢ်န့ၢ်သးလီၤဒ်န့ၣ် ပှၤဂုာ်ကျဲးစၢးမၤလၢပှဲၤဒီး ပှၤမၤလၢပှဲၤအီၤန့ၣ်လံ. ဒီးပှၤလၢမၤထွဲသ့ၣ်တဖၣ်ဒီးဘီၣ်ညီလၢအသဂၢၢ်ဒီး အိၣ်မူဒ်န့ၣ်သ့ဒီး အိၣ်မူဒ်န့ၣ်မုာ်. အဃိန့ၣ် ပှၤလၢအိၣ်ဖျဲၣ်လၢခံသ့ၣ်တဖၣ်ညါ မ့ၢ်အိၣ်ဖျဲၣ်ထံကီၢ်ဝဲအပူၤန့ၣ် ဘၣ်မုာ်ဘၣ်ညီ ဝဲပထံပကီၢ်န့ၣ် ပခိၣ်ပနၢ်ဒီး တၢ်ကတဲာ်ကတီၤလၢပတၢ်မုၢ်န့ၢ်သးလီၤဒ်လဲၣ်န့ၣ် ပတမၤအီၤဘၣ် မ့ၢ်နီၤ, ပတမၤဘၣ် လီၤဂာ်ဒ်သိး ပှၤတဂၤတဲဒၣ် အဝဲဒၣ် ဂုာ်ကျဲးစၢးမ့ၢ်နီၤ, နမ့ၢ်ခုတနံၤညါအံၤန့ၣ် ခဲမုၢ်ဆ့ၣ်န့ၣ် နကအိၣ်ဘှံးဘၣ်မုာ်မုာ်, နကအိၣ်ဘှံးဘၣ် နမ့ၢ်ခုတနံၤညါန့ၣ် ခဲမုၢ်ဆ့ၣ်န့ၣ် နကအိၣ်ဘှံးဘၣ်မုာ်မုာ်, ဒ်အဝဲတဲထွဲဝဲလဲၣ်. နမ့ၢ်ကၢၣ်တနံၤညါအံၤန့ၣ်, နမ့ၢ်ကၢၣ်တနံၤညါအံၤန့ၣ် တနံၤညါန့ၣ် စဘၢလီၤ, မုာ်မုာ်လီၤ, တလိၣ်မၤနီတမံၤဘၣ်. အဃိန့ၣ် ကၢၣ်ကၢၣ်တနံၤညါအံၤန့ၣ်, နမ့ၢ်ကၢၣ်တနံၤညါအံၤ တနံၤညါန့ၣ် စဘၢလံမ့ၢ်ဧါ, ခဲမုၢ်ဆ့ၣ်န့ၣ် ဘၣ်ကိၢ်တဂ့ၤ. ပလီၤဂာ်ဒ်န့ၣ်အဃိန့ၣ် KNU no opposition leaders, no opposition leaders never improve. အဝဲန့ၣ် ဘၣ်ဃးဒီးပတၢ်ပာ်သးလၢပှၤကညီ ခီဖျိပကၢၣ်တနံၤညါအံၤအဃိန့ၣ် ဒီးပစဘၢတနံၤညါလီၤ. ခဲမုၢ်ဆ့ၣ်န့ၣ် မၤသးဒ်လဲၣ်, ပတအိၣ်ဘၣ်ဘီဘီညီညီမုာ်မုာ်ခုၣ်ခုၣ်လၢၤဘၣ်. မ့ၢ်နီၤ ပဟံးန့ၢ်ဆိတၢ်ခွဲးတၢ်ယာ်လၢ မ့ၢ်တဲလဲၣ်, မၤတၢ်ကတဲာ်ကတီၤတအိၣ်ဘၣ်အဃိန့ၣ်, ပတမၤဆိန့ၢ်တၢ် ပတကတဲာ်ကတီၤတၢ်ဘၣ်အဃိန့ၣ် ပပှၤကလုာ်န့ၣ် ဘၣ်ကီဘၣ်ခဲတုၤမုၢ်ဆ့ၣ်နံၤညါအံၤလီၤ. ပတဟံးန့ၢ်တၢ်ခွဲးတၢ်ယာ်ဘၣ်. တၢ်လၢပမၤသ့န့ၣ် ပမၤလီၤ, တၢ်လၢပမၤတသ့ဘၣ်န့ၣ် ပတမၤဘၣ်လီၤ. ပဟးဆှဲးကွံာ်ဒီးပလဲၤလၢတၢ်လီၢ်ဂၤလီၤ. အခီပညီန့ၣ် ပလဲၤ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 လၢကျဲ အိၣ်ဒီးသ့ၣ်ထီဒူတခိၣ်မ့ၢ်နီၤ, သ့ၣ်ထီဒူတခိၣ်န့ၣ် အိၣ်နီၣ်ဝဲဒၣ်ပကျဲ, ပကျဲန့ၣ် ပကဘၣ်လဲၤတၢ်တပူၤလီၤ. ဒီးအဝဲဘၣ်ခီန့ၣ်မ့ၢ်တၢ်လၢ ပကဘၣ်လဲၤလီၤ. မုာ်ဂ့ၤညီဂ့ၤ, တၢ်လၢပှၤကညီန့ၣ် ပမ့ၢ်လဲၤလဲၤထံၣ်ဒီးသ့ၣ်ထီဒူဝဲန့ၣ် တဂုာ်ကျဲးစၢးဃုတၢ်ဂ့ၢ်ကီလၢကဘၣ်ဆီၣ်ဖျီကွံာ်သ့ၣ်ထီဒူဝဲန့ၣ် ဒီးဖဲးဂ့ၤအီၤဒီး ဆဲးလဲၤဘၣ်. အသ့မ့ၢ်ထံၣ်သ့ၣ်ထီဒူဝဲန့ၣ် သ့ၣ်ထီဒူဝဲထီၣ်ဆံးမး, ဟဲပယံာ်ကျဲမး, အဃိန့ၣ် လဲၤကျဲကျဲလၢအဝဲတဘိ အဃိန့ၣ်တတုၤနီတကျိၤဘၣ်. အဃိန့ၣ် ပတၢ်လဲၤကျဲလီၤဂာ်ဒ်အံၤ, တဲထွဲထဲဘၣ်လီၤ, ဘၣ်တၢ်ထီၣ်ဆံး, တထီၣ်ဆံးလီၤ တၢ်ကဒဲကဒဲ အတၢ်ပာ်သူၣ်ပာ်သးပှၤကညီသကဲးပဝး လၢ social media, social media ဟီန့ၣ် ပမ့ၢ်တဲဒၣ်ဒီပုၢ်ဝဲၢ်သ့ၣ်, အဝဲ ပှၤကိးဂၤဒဲးန့ၣ် အိၣ်ဒီးတၢ်ခွဲးယာ်သဘျ့လီၤ. ပာ်ဖျါလီၤက့ၤတၢ်တၢ်မ့ၢ်တၢ်တီ ဖျိဖျိဖျါဆံး ပှၤကိးဂၤဒဲးဒီးတဲဖျါပာ်ဖျါသ့လီၤ. တမ့ၢ်လၢနဘၣ်ဟဲတဲန့ၢ်ယလီၢ်ဘၣ်, ဒီးပှၤဂၤနာ်က့န့ၣ် တဘၣ်ဟဲတဲန့ၢ်ယလီၢ်ဘၣ်နီၤ. ယဲဒၣ်န့ၣ် ပတၢ်ပာ်သးတဂၤန့ၣ် ပတၢ်သဘျ့န့ၣ်မ့ၢ်နီၤ, ယမ့ၢ်တဲလီၤတၢ်တမံၤန့ၣ်မ့ၢ်နီၤ, ယကစၢ်ဆၢတဲလီၤဒၣ်ယဲလီၤ. ပှၤလၢအအဲၣ်ယၤမ့ၢ်ဂ့ၤ သးဟ့ယၤမ့ၢ်ဂ့ၤန့ၣ် တဘၣ်ဟဲတဲန့ၢ်တၢ်လၢယလီၢ်ဘၣ်. အနာ်က့အ reference ယၤသ့လီၤမ့ၢ်နီၤ, အဒိအတဲထွဲယၤသ့လီၤ. နာ်က့န့ၣ် အတဲထွဲတၢ်ဂ့ၢ်လၢအကစၢ်တၢ်ကတိၤန့ၣ်တသ့ဘၣ်. ပှၤလၢဟဲတဲယဂ့ၢ်ဒီး ယဂ့ၢ်ယကျိၤတဘၣ်ဘၣ်န့ၣ် အလီၢ်လၢယတၢ်ခွဲးတၢ်ယာ်အိၣ်လၢယကဘၣ်ဟဲတဲစံးလီၤက့ၤယသး, ဒီးအဃိလၢယတၢ်ဂ့ၢ်တၢ်ကျိၤန့ၣ် ပာ်ထွဲဒီးယၤလီၤ. ယတၢ်မ့ၢ်တၢ်မနုၤန့ၣ် ယကဘၣ်ဖံးစံးဒီးယဲလီၤ, တမ့ၢ်ပှၤဂၤဘၣ်ဟဲတဲလၢယလီၢ်ဘၣ်. ဒ်သိးဒီး အဒိမ့ၢ်နီၤ ခဲကဲန့ၣ် သုးခိၣ်လါထီၣ် ပဒိၣ်လါထီၣ်န့ၣ် အမၤတၢ်မနုၤလဲၣ်ပတသ့ၣ်ညါဘၣ်. ဘၣ်ဆၣ်သနာ်က့န့ၣ် အိၣ်ဒၣ်အ bodyguard ခံဂၤလၢထံချၢကီၢ်ချၢန့ၣ် ကတိၤခဲန့ၣ်န့ၣ်တၢ်လၢအလီၢ်, မ့မ့ၢ်အဝဲအိၣ်ဘှံးပြး မတၤဘၣ်တဘၣ်ဂ့ၤတဂ့ၤန့ၣ် တၢ်ပာ်ဖျါတအိၣ်ဘၣ်. အဃိန့ၣ် လီၤပျံၤဒိၣ်မး လီၤဘၣ်ယိၣ်ဒိၣ်မးနီၤ, နမ့ၢ်ဆိကမိၣ်ကယီကယီန့ၣ်, အဃိန့ၣ် ပှၤတဲတၢ်လၢထံဂုၢ်န့ၣ်ယီၢ်, ထံဂုၢ်န့ၣ်ယီၢ်ဝဲဒၣ်. အဃိန့ၣ် တၢ်ဝဲန့ၣ် တမ့ၢ်တၢ်လၢအကြၢးအဘၣ်ဘၣ်. ပှၤကညီတဂၤတဂၤန့ၣ် ပတဘၣ်တဲလီၤန့ၢ်သးတၢ်လၢအလီၢ်ဘၣ်. အထးခိၣ်အိၣ်ဒ်သိးသိးလီၤ. အနီၢ်ကစၢ်ဒၣ်ဝဲကဘၣ်ဟဲပာ်ဖျါလီၤက့ၤအသးလီၤ. ဂ့ၤဂ့ၤတဂ့ၤဂ့ၤ ဘၣ်ဂ့ၤအၢဂ့ၤန့ၣ် ပှၤတအဲၣ်နၤကိးဂၤဒဲးဘၣ် အိၣ်ကျဲဝဲ ပှၤတဲဆါနၤကဘၣ်အိၣ်လီၤ. ပှၤတနၢ်ပၢၢ်နၤဘၣ်န့ၣ်အိၣ်, ပှၤနၢ်ပၢၢ်နၤန့ၣ်အိၣ်. ယဲမးန့ၣ် ပှၤသးဆါယၤအိၣ်, ပှၤသးဟ့ယၤအိၣ်, ပှၤနၢ်ပၢၢ်ယၤအိၣ်, ပှၤတနၢ်ပၢၢ်ယၤအိၣ်န့ၣ်, နာ်က့န့ၣ် ဘၣ်တူၢ်လိာ်လီၤ ဟီၣ်ခိၣ်ဝံၤန့ၣ် ပှၤလၢနၢ်ပၢၢ်ယၤဘၣ်န့ၣ်, ပှၤလၢတထီဒါယၤန့ၣ် တမ့ၢ်ပှၤလၢအယံၤဒီးယၤမ့ၢ်တဲန့ၣ်, ဘူး ဘူးကတၢၢ်ဘူးဒီးယၤဒံး, ဖးဘူးညါ, အိၣ်, အယံၤအီၤဒီးအိၣ်လီၤ. ပနၢ်ပၢၢ်အီၤသ့လီၤ. ပမ့ၢ်အိးထီၣ်ပသးလဲၤလဲၤန့ၣ်, ပမ့ၢ်တမၤဘၣ်ဒိပှၤဂၤတၢ်ခွဲးတၢ်ယာ်နီတမံၤဘၣ်, တၢ်လၢပဘၣ်တဲန့ၣ် ပဘၣ်တဲလီၤ. အဃိန့ၣ်ဒီး သုအီၣ်ဘၣ်လီၤ. ကဘၣ်မ့ၢ်တၢ်ဒ်န့ၣ် ကဘၣ်မၤတၢ်ဒ်န့ၣ်, တကးဒံးဘၣ်မဲာ်ညါန့ၣ် တမ့ၢ်ထဲလၢပပာ်ဖျါထီၣ်သးဘၣ်. ပကဘၣ်ဃုကျဲ ဒီးပဘၣ်ဂုာ်ကျဲးစၢးဂဲၤလိာ်ဒီးမၤအီၤ ဒ်သိးဒီးပှၤအဂၤန့ၣ်က့န့ၣ် ကအိၣ်ဒီးတၢ်ခွဲးတၢ်ယာ်လၢ ကပာ်ဖျါထီၣ်အသးသ့ ဒီး ကပာ်ဖျါထီၣ်သးထံၣ်သ့, ပကဘၣ်ဂုာ်ကျဲးစၢးဃုကျဲသ့ၣ်တဖၣ်ညါ ကဟ့ၣ်အီၤအသွဲတၢ်ခွဲးတၢ်ယာ်လၢပှၤသ့ၣ်တဖၣ်ညါန့ၣ် ကမူကမၤဝဲဒၣ်လၢတၢ်ဖျိဖျိဖျါစ့အဂီၢ်န့ၣ် ပကဘၣ်ဂုာ်ကျဲးစၢးမၤစ့ၢ်ကီးလီၤ. တမ့ၢ်ထဲလၢပမၤအီၤသ့တမံၤတဝံၤဘၣ်. တၢ်ဒီသဒၢလၢပှၤအဂၤန့ၣ်က့ကဘၣ်အိၣ်, ဘၣ်မနုၤလဲၣ် အဂ့ၤ, အဂ့ၤလၢနကစၢ်အဂီၢ်စ့ၢ်, ဂ့ၤလၢပှၤဂၤအဂီၢ်စ့ၢ်န့ၣ် နမ့ၢ်မၤန့ၣ် ပှၤမ့ၢ်သ့ၣ်ညါလီၤ အီ တၢ်ခါအံၤဂ့ၤလၢယဂီၢ်ဒီးဂ့ၤလၢပှၤဂၤအဂီၢ်န့ၣ် တၢ်ခဲလၢာ်ခဲဆ့န့ၣ် မ့ၢ်တၢ်လၢဘၣ်ထွဲဒီးတၢ်လၢအဂ့ၤအဃိန့ၣ် ကမ့ၢ်တၢ်မၤလၢပှၤကိးဂၤဒဲးမၤသကိးသ့, မ့ၢ်ဧါ, မၤသကိးမ့ၢ်သ့န့ၣ် အဘူးအလဲမတၤလဲၣ်, တၢ်ဘၣ်လီၤဘၣ်စးအိၣ်ဒီး တၢ်ငဲၤငါဒုကအိၣ်, တၢ်ဘၣ်လီၤဘၣ်စးမ့ၢ်အိၣ်ထီၣ်န့ၣ် မၤသးဒ်လဲၣ်, တၢ်ခွဲးယာ်သဘျ့အိၣ်ထီၣ်, တၢ်ခွဲးသဘျ့အိၣ်ထီၣ်န့ၣ်က့ နဘၣ် control မး တၢ်ခဲလၢာ်ခဲဆ့လၢ control မးနီၤ, န control မ့ၢ်တန့ၢ်ဘၣ်တညီဘၣ်နၤ အမဲရကၤဝဲန့ၣ် တၢ်သဘျ့အိၣ်န့ၣ်က့ အိၣ်ဒီးတၢ် control မးနီၤ, အအိၣ်ဒီး restriction မးနီၤ, ဒ်နလဲၤခးတၢ်လၢခဲကျါမ့ၢ်ဂ့ၤန့ၣ် နလဲၤခးနါစိၤဒီးတသ့ဘၣ်နီၤ, အတၢ်ဘျ့အိၣ်ဒီးနဘၣ်လဲၤခးဒ်လဲၣ်ဒ်လဲၣ် နဘၣ်ကၠီၤကျိဒ်လဲၣ် နခးဆးဖိကီၢ်ဖိမတၤသ့လဲၣ်, အတၢ်ဘျ့အိၣ် အ restriction အိၣ် တၢ်ခဲလၢာ်ခဲဆ့န့ၣ် အိၣ်ဒၣ်အဒူၣ်အဆၢ, နာ်သက့န့ၣ် တၢ်လၢအဒူၣ်အဆၢန့ၣ် ကဒီသဒၢဝဲဒၣ် ပတၢ်ခွဲးတၢ်ယာ် ပတၢ်သဘျ့လၢပကမူပကမၤလီၤ. အဃိန့ၣ် ဒ်သိးဒီးသုးသ့ၣ်တဖၣ်ညါန့ၣ် ဟဲပာ်ဒိလီၤ video တဲလီၤသး စဲးခီလီၤသး နကဲကဲယမၢ ယတဲအီၤန့ၣ် တကြၢးမၤဒ်န့ၣ်ဘၣ်. တမ့ၢ်လၢအသွဲမၤတသ့ဘၣ် အသွဲန့ၣ်မၤသ့လီၤ. နာ်က့န့ၣ် လၢယတၢ်ထံၣ်တဂၤအဂီၢ်လီၤမးနီၤ. မ့ၢ်ပှၤဂၤအဂီၢ်ဒ်န့ၣ် အပျဲအီၤ okay, that's good. ယတၢ်ဂီၤ လၢယကစၢ်အဂီၢ်ယတၢ်ထံၣ်အီၤန့ၣ် ပှၤကိးဂၤဒဲးအိၣ်ဒီးအတၢ်ထံၣ်လီၤ. ဘၣ်ဆၣ်လၢယဂီၢ်န့ၣ် တဲအီၤတကြၢးဘၣ်န့ၣ် ဘၣ်မနုၤလဲၣ်. တၢ်လၢသုးန့ၣ် ကဘၣ်မ့ၢ် professional, well trained, ကဘၣ်ထီၣ်သ့ၣ်ဒါတၢ်မူၤတၢ်နီၣ်, ကဘၣ်ပာ်ဖျါသးဒ်သိးဒီး လူၡိမ့ၢ်ဂ့ၤ တမျၢ်မ့ၢ်ဂ့ၤဒီး မ့ၢ်တဲလၢ gangster မ့ၢ်ဂ့ၤဘၣ်န့ၣ်မးနီၤ, ကဘၣ်အိၣ်ဒီးတၢ်သိၣ်တၢ်သီ တၢ်ဒိကနၣ် ဒီး အ professional, well trained, ကဘၣ်အိၣ်ဒီးအလၤကပီၤအကံၢ်အစီအဃိန့ၣ် အသွဲမ့ၢ်သံန့ၣ် ပှၤပာ်လုၢ်ပာ်ပှ့ၤအသွဲသ့ၣ်တဖၣ်ညါန့ၣ် မ့ၢ်ဝဲဒၣ်ထံကီၢ် အဝဲဒၣ်အတၢ်ထူးတၢ်တီၤအဂံၢ်အဘါမးနီၤ. အဃိန့ၣ် ပတဲဒ်လဲၣ် တကြၢးမၤတၢ်ဒ်န့ၣ်ဘၣ်. အဃိန့ၣ် အသွဲန့ၣ်အိၣ်ဒီးလီၢ်လၤ စိကမီၤလၢပှၤပာ်ကဲအဃိန့ၣ် ပှၤပာ်ကဲလီၤအဃိန့ၣ် သုးနာ်က့န့ၣ် တမ့ၢ်လၢနကဲသုးဒီးဝံၤဘၣ်. အဃိန့ၣ် တကြၢးမၤတၢ်ဒ်န့ၣ်ဘၣ် ယတဲန့ၣ် မ့ၢ်မၤဒ်န့ၣ် မၤဝဲသ့လီၤ တၢ်ခွဲးတၢ်ယာ်အိၣ်လီၤ. ကြၢးတကြၢးန့ၣ်အိၣ်လၢအသွဲနီၢ်ကစၢ်လီၤ. ဘၣ်ဒီးကမၣ်န့ၣ် ဒီးသန့ၤလၢတၢ်သိၣ်တၢ်သီလီၤ. မ့ၢ် All leaders above the law, everyone I saw. ပခိၣ်ပနၢ်အိၣ်လၢတၢ်သိၣ်တၢ်သီအဖီခိၣ်, တၢ်သိၣ်တၢ်သီတအိၣ်ဝဲ. အဃိန့ၣ် တဂီၤညါအံၤန့ၣ် ကတဲသကိးလိာ်သး ပပှဲၤလၢတၢ်ဘျုးဒိၣ်မးနီၤ လၢဟဲကနၣ်သကိးလိာ်သး, နာ်သက့ ယတဲထွဲခါဆူညါတဘျီန့ၣ် မဟါကန့ၣ် အဝဲဒၣ် ယတဲလိာ်သးန့ၣ် အိၣ်ဒီး ဒီပုၢ်ဝဲၢ် comment တဂ့ၤမး တဲဝဲ ကတိၤဒီးဘၣ်ဃးဒီး ပကမၤန့ၢ်က့ၤပထံပကီၢ်တၢ်သဘျ့အဂီၢ်စ့ၢ်ကီး ပကမၤန့ၢ်အီၤလၢကျဲဒ်လဲၣ်မးနီၤ. ပထံပကီၢ်ပတၢ်သဘျ့န့ၣ် ပကမၤန့ၢ်အီၤလၢကျဲဒ်လဲၣ်. ဖးတခါအံၤ ယဖးလၢ comment တခါအံၤ ယဖုးသ့မးနီၤ တၢ်သံကွၢ်တဘီအံၤန့ၣ် အိၣ်ဒီးတၢ်စံးဆၢဖးဒိၣ်ဖးအါညါမးနီၤ. ဘၣ်သ့ၣ်သ့ၣ်န့ၣ် တၢ်သံကွၢ်န့ၣ် ကမ့ၢ်လၢ president အတၢ်သံကွၢ်ပတီၢ်လံမးနီၤ. အဝဲဒၣ်လၢပခိၣ်ပနၢ်ဖးဒိၣ်ဖးထီသ့ၣ်တဖၣ်ညါ အတၢ်သံကွၢ်လီၤ တမ့ၢ်ပှၤပတီၢ်ဒ်သိးယၤဘၣ် နာ်သက့န့ၣ် ယတၢ်ဆၢကတီၢ်မ့ၢ်အိၣ်န့ၣ် ယကဂုာ်ကျဲးစၢးဟ့ၣ်န့ၢ်အီၤဒီး ယကစံးဆၢအီၤ ဒီးကနၣ်ယကမၤသးဒ်လဲၣ် ကြၢးတကြၢးမးနီၤ လၢပကဘၣ်ပကမၤန့ၢ်က့ၤပထံပကီၢ်န့ၣ် သ့န့ၣ်လၢကျဲဒ်လဲၣ်န့ၣ် အဃိန့ၣ် တၢ်သံကွၢ်တခါန့ၣ် ပှၤသံကွၢ်လၢ သုးခိၣ်ကျၢၢ်ဘီကၠၢၢ်ဟဲမ့ၢ်ဂ့ၤ ဘိကၠီနံၣ်မ့ၢ်ဂ့ၤ အဝဲသုးခိၣ် ကျၢၢ်နဒါဘိမၠးမ့ၢ်ဂ့ၤ ပဒိၣ်ကွဲးထူဝ့ၣ်မ့ၢ်ဂ့ၤ မ့ၢ်နီၤ ပသုးရ့ၣ်ခိၣ် ခိၣ်နၢ်သုးက့ခိၣ်သ့ၣ်တဖၣ်ညါနီၤ ပခိၣ်ပနၢ်သ့ၣ်တဖၣ်ညါ ပတီၢ်လံဝဲဒၣ်သံကွၢ်ခါန့ၣ် ပှၤသံကွၢ်ပှၤကန့ၣ်ကိးဂၤဒဲးလီၤ. ပကမၤန့ၢ်က့ၤပထံပကီၢ်ပတၢ်သဘျ့ လၢကျဲဒ်လဲၣ် လၢကျဲဒ်လဲၣ်န့ၣ် နကဘၣ်စံးဆၢတၢ်မုာ်တၢ်နီၢ် တမ့ၢ်လၢ ပှၤကညီန့ၣ်မၤညီမ့ၢ် စံးဆၢနညီညီ ပကမၤန့ၢ်လၢကျဲဒ်လဲၣ် လၢကျဲအါဘိလီၤ. လၢကျဲအါဘိန့ၣ် အိၣ်ဘှံးဘိလဲၣ် ကအါန့ၢ်ဒံးအဘိ 100 ဒံး ကအါန့ၢ်အဘိ 100 ဒံး အဃိန့ၣ် ဟ့ၣ်ပှၤအဒိ တဘိခံဘိမ့ၢ်ဧါ ဟ့ၣ်သ့လီၤမး အဝဲ တၢတဘိဒ်န့ၣ်ဒီး ယဆိကမိၣ်န့ၣ် ကဘၣ်မ့ၢ်တၢ်မၤသးလၢအဂ့ၤလီၤ. ခံဘိတဘိဒ်န့ၣ် ကမ့ၢ်တၢ်မၤသးလၢတဂ့ၤဘၣ်လီၤနၤ. နဲဒၣ်သ့ၣ်ညါသၢဘိတဘိ မ့မ့ၢ်သၢဘိတဘိတလီၤတံၢ်အီၤနီၤ. အဝဲန့ၣ် ယဆိကမိၣ်တၢ်စံးဆၢလၢပကဒိးန့ၢ်ဝဲလၢခိၣ်နၢ်န့ၣ် ကမၤတၢ်ဒ်န့ၣ် ယအဲၣ်ဒိးတဲပၠးသု ပခိၣ်ပနၢ်သ့ၣ်တၢ်ဖံးတၢ်မၤ ပှၤကညီသ့ၣ်တၢ်ဖံးတၢ်မၤလီၤဂာ်ကဲအံၤလီၤ. ပတဒိးန့ၢ်ဘၣ် တၢ်လီၤတံၢ်လီၤဆဲး အဒိန့ၣ် ထိၣ်တဘ့ၣ်န့ၣ် အိၣ်လၢသ့ၣ်ခံန့ၣ် နမ့ၢ်သံကွၢ်ပှၤကညီ လၢပှၤကညီန့ၣ် ပတဲသကိးတန့ၣ် လၢသ့ၣ်ခံန့ၣ် ကဲမတၤတခါလီၤ. ပသံကွၢ် ကဲမနုၤဂၤယထံၣ်တစ့ ဒီး ကဲဆၣ်ဖိကီၢ်ဖိဧါ, ယဆိကမိၣ်န့ၣ် ဆၣ်ဖိကီၢ်ဖိန့ၣ် ကဲမနုၤလီၤ. ယဆိကမိၣ်န့ၣ် အိၣ်တဘ့ၣ်လီၤတအိၣ်အါဘ့ၣ်ဘၣ်, အိၣ်တဒုလီၤတအိၣ်အါဒုဘၣ်. အကဲမနုၤလီၤ နဆိကမိၣ် အကဲဝဲဒၣ် ဆၣ်ဖိကီၢ်ဖိတမံၤလၢတအိၣ်လၢထံကျါဘၣ်, ယဆိကမိၣ်န့ၣ်မး နသ့ၣ်ညါပှၤကိးအီၤဒ်လဲၣ်, ဘၣ်မနုၤဃိဘၣ်လဲၤအိၣ်ဖဲသ့ၣ်ခံလဲၣ်. ယဆိကမိၣ်ဒ်န့ၣ်ဒီး သ့ၣ်အဂုၤအဂၤတအိၣ်ဘၣ်အဃိန့ၣ် ဘၣ်အိၣ်ဖဲသ့ၣ်ခံဝံၤ မ့တမ့ၢ်ဝဲဟီဒီး မ့ၢ်တဲလဲၣ် အဝဲဒၣ်န့ၣ် အိၣ်မ့ၢ်လၢသ့ၣ်ခံဧါ, ဘၣ်မနုၤဃိလၢအိၣ်လၢသ့ၣ်ခံလဲၣ်န့ၣ် မ့ၢ်နီၤ, အဝဲတအိၣ်လၢသ့ၣ်ဖီလာ်ဘၣ်. ဝဲဒၣ်ပှၤကညီအခိၣ်အနၢ်န့ၣ် လဲၤသးဒ်အံၤ မ့ၢ်နီၤ, ပဒိးန့ၢ်ဘၣ်တၢ်စံးဆၢသ့ၣ်တဖၣ်ညါန့ၣ်လၢ it's like ထံခွးဝံၤန့ၣ် အအိၣ်ပူၤန့ၣ်အိၣ်ဒီးထံ, မ့တမ့ၢ် coffee န့ၣ် ပသ့ၣ်ညါဘၣ်ထဲထံခွးလီၤ. တၢ်လၢတၢ်အိၣ်ပူၤအဂီၢ်န့ၣ် အကဲမနုၤလဲၣ်န့ၣ် ပအဲၣ်ဒိးသ့ၣ်ညါ ပပှၤကလုာ်အဲၣ်ဒိးသ့ၣ်ညါကဲ coffee, coffee ကဲထံ spray ထံ juice milk မနုၤလဲၣ် လၢခွးပူၤန့ၣ် ပဝဲပှၤကညီန့ၣ် ပခိၣ်နူာ်န့ၣ် ပှၤတဂၤတဂၤန့ၣ် သ့ၣ်ညါထဲထံန့ၣ် ကဲထံခွးလီၤ. ကိးလၢထံခွးန့ၣ် အဘိသ့ၣ်န့ၣ် အိၣ်ဒၣ်ခွးလီၤ. ကဲ coffee ခွးန့ၣ် ခဲခဲအံၤန့ၣ် အဃိန့ၣ် လဲၤအသးဒ်အံၤ တကြၢးဘၣ်. အဃိန့ၣ် တၢ်သံကွၢ်တဘီလၢ ပကမၤန့ၢ်က့ၤပထံပကီၢ် အတၢ်သ ပပှၤကလုာ်တၢ်သဘျ့လၢကျဲဒ်လဲၣ်န့ၣ် ဘၣ်ဆိကမိၣ်တစဲးဖိ, ဘၣ်ဃု research တစဲးဖိ, ဘၣ်ဆီလီၤပာ်လီၤတစဲးဖိ, တမ့ၢ်လၢကစံးဆၢနၤခဲအံၤန့ၣ်ခဲအံၤဘၣ်. နာ်က့န့ၣ် တဘျီဒ်ကစံးဆၢဒီးယတဲတ့ၢ်လံမ့ၢ်နီၤ, spring law, spring leaders န့ၣ် ကဘၣ်အိၣ်န့ၣ် လၢပှၤကလုာ်ပှၤကညီအကျါန့ၣ် spring law, spring leaders န့ၣ် မ့ၢ်တၢ်လၢအရ့ဒိၣ်, တၢ်စူၢ်ဃ့ၢ်ပှၤ, မ့ၢ်တအိၣ်ဘၣ်ဒီး တညီဘၣ်. သုမ့ၢ်သ့ၣ်ညါ ခိၣ်ဒိၣ်ကတၢၢ် တၢ်သိၣ်တၢ်သီအထီကတၢၢ်န့ၣ် မ့ၢ်သုမ့ၢ်သ့ၣ်ညါန့ၣ် သုအီၣ်ဘၣ်လီၤ. တၢ်လၢပကန့ၢ်က့ၤထံကီၢ်အဂီၢ်န့ၣ် လဲၤချုးလီၤပှၤသုးဖိ, လဲၤခူၣ်လီၤပှၤသုးဖိသံလၢ ပဟီၣ်ခိၣ်ပူၤ တုၤပှၤကဲတအိၣ်, တုၤပှၤကဲတအိၣ်, တၢ်ပာ်ကဲတအိၣ်ဧါ. လဲၤခူၣ်လီၤပှၤသုးဖိသံလၢ ပဟီၣ်ခိၣ်ပူၤ တၢ်ပာ်ကဲတအိၣ်, သ့ၣ်ညါအီၤန့ၣ်ဒ်လဲၣ်ဂ့ၤ ဒ်လဲၣ်ဂ့ၤဒီး တၢ်လၢကဘၣ်မၤသး ကဘၣ်မၤသးလီၤမ့ၢ်နီၤ, မၤတဘၣ်ဘၣ် ပှၤသံလံဒီး မ့ၢ်နီၤ တမ့ၢ်ကစၢ်ခရံာ်ဘၣ်ဒီး လဲၤမၤမူဒီးက့ၤတသ့ဘၣ်ဒီး မၤတဘၣ်ကီးဘၣ်. အခီပညီန့ၣ် တမ့ၢ်ကီး hero ပှၤအိၣ်ဒီးပှၤစိကမီၤဒီး လၢကဒီသဒၢနၤလၢတၢ်သံကသ့ဒီး တန့ၢ်ကီးဘၣ်. အဃိန့ၣ် တၢ်လၢကမၤသးဒီးကမၤအသးလီၤ. အဃိန့ၣ် အဲၣ်ဒိး တဲသကိးတဲထၢဝဲလီၤ. ပဆၢနၢ်ဟူ ပဆၢဒိးန့ၢ်ဝဲတၢ်စံးဆၢသ့ၣ်တဖၣ်ညါန့ၣ် like more details, more effective မ့ၢ်နီၤ, ဒ်သိးဒီးယတဲမ့ၢ်လီၤ, ပကဘၣ်ဟဲသးရှဲရှဲမ့ၢ်နီၤ လၢအနီၢ်ကစၢ်ဒၣ်ဝဲတမ့ၢ်သ့န့ၣ် တၢ်လၢပဖးလံ ပကွဲးလံ မ့ၢ်နီၤ ပကတဲထွဲပှၤဂၤအတၢ်ဂ့ၢ်တကတိၤ တၢ်စံးတၢ်ကတိၤန့ၣ် ပကဘၣ် sign န့ၢ်အသွဲတၢ်န့ၣ် ပကဘၣ်ဟ့ၣ်က့ၤအသွဲ credit လီၤ. မ့ၢ်တဟဲခီဖျိလၢပနီၢ်ကစၢ်ဒၣ်ဝဲလိၤဘၣ်န့ၣ် တၢ်စံးတၢ်ကတိၤန့ၣ် တုၤလၢအခံန့ၣ် မ့ၢ်လီၤဂာ်ဒ်သိးပှၤဂၤတၢ်ကတိၤန့ၣ် တမ့ၢ်နတၢ်ကတိၤဘၣ်န့ၣ် ပှၤကိးလၢ မ့ၢ်တဲလဲၣ် plagiarism မ့ၢ်နီၤ plagiarism တၢ် copy လီၤတၢ် မ့ၢ်နီၤ လဲၤခူၣ်လီၤလၢတၢ်လီၢ်အဂၤမး, ပှၤလဲၤခူၣ်လီၤတၢ်သံလၢ နဟံၣ်ကပၤဟါ, နမ့ၢ်ပှဲၤလၢခိလၢနၢလီၤဂာ်ယဲန့ၣ်ဟါ, I don't know man. နာ်သက့ဒီး မ့ၢ်တဲထွဲလၢ social media မ့ၢ်နီၤ, ယတဲမ့ၢ်ကန့ၣ် social media န့ၣ် ပှၤကိးဂၤဒဲးအိၣ်သးခွဲးဒံးလၢကဘၣ်ပာ်ဖျါသး, တၢ်လၢခိၣ်နၢ်ထံဖိကီၢ်ဖိ ပပာ်ဖျါပသးသ့လၢတၢ်ဂ့ၢ်ကီမံၤဒဲးလီၤ. ပတဲလီၤတၢ်သ့ခဲလၢာ်ခဲဆ့လီၤ. မ့ၢ်နီၤ, ပှၤဘၣ်တအိၣ်, ကမၣ်တအိၣ်, ဂ့ၤတအိၣ်, တဂ့ၤတအိၣ်, နာ်က့န့ၣ် အိၣ်လၢပှၤကနၣ်တၢ်ဖိသ့ၣ်တဖၣ်ညါန့ၣ် ကဟံးန့ၢ်ဝဲ ဒီးကတဲထွဲဝဲလီၤ. မ့ၢ်နီၤ, အဝဲ မ့ၢ်တဲဟီန့ၣ် နကဘၣ်တဲ တၢ်ဂ့ၢ်တၢ်ကျိၤအဂုၤအဂၤ နမ့ၢ်တသ့ၣ်ညါအလီၤတံၢ်လီၤဆဲးဘၣ်န့ၣ် တၢ်လၢနအုၣ်ကီၤနသးသ့န့ၣ် အိၣ်ဒၣ်နနီၢ်ကစၢ်တဂၤလီၤ. နအုၣ်ကီၤသးသ့လၢမ့ၢ်တၢ်မ့ၢ်တၢ်တီ, မ့မ့ၢ်တၢ်အဂုၤအဂၤန့ၣ် နအုၣ်ကီၤတသ့ဘၣ်. နကဘၣ်ပျဲအသးအုၣ်ကီၤလီၤက့ၤအသးလီၤ. အသွဲန့ၣ် မ့ၢ်တၢ်မ့ၢ်တၢ်တီ တမ့ၢ်တၢ်တီန့ၣ် အဒိန့ၣ် ယမ့ၢ်တဲဝဲဒၣ် စီၤလါထီၣ်လီၤ. စီၤလါထီၣ်န့ၣ် ပှၤလၢအဂ့ၤလီၤ. မ့ၢ်နီၤ, ယအုၣ်ကီၤယသးလၢအီၤလီၤ. အဝဲဒၣ်န့ၣ် မၤတၢ်ဂ့ၤထီဘိလီၤန့ၣ်, ဒီးအဝဲဒၣ်န့ၣ် ဂုာ်ကျဲးစၢးမၤတၢ်ဂ့ၤသ့ၣ်တဖၣ်ညါန့ၣ် အမျိုးမျိုး, အအဲၣ်အပှၤကလုာ်, အအဲၣ်အသးအိၣ်ဖှိၣ်သရၣ်, အအဲၣ်အသရၣ်, အအဲၣ်အထံအကီၢ်, မ့ၢ်နီၤ, အအဲၣ်အခိၣ်အနၢ်, အတီဒီးပှၤ အမၤတၢ်ဂ့ၤဂုာ်ကျဲးစၢးဟ့ၣ်လီၤအသးလၢတၢ်ဖံးတၢ်မၤ, ယတဲဂ့ၤအီၤ တဲဂ့ၤအီၤ တဲဂ့ၤအီၤလီၤ. မ့ၢ်နီၤ, ဒီးယၤအံၤန့ၣ် ယအုၣ်ယကီၤယသးလၢ သုးခိၣ်စီၤလါထီၣ်ဝံၤအဂီၢ်လီၤ. မ့ၢ်နီၤ, လၢအဝဲဒၣ်န့ၣ် မ့ၢ်ပှၤစဲးနီၤ, မ့ၢ်နီၤ, ဘၣ်ဆၣ် သုးခိၣ်စီၤလါထီၣ်တဂၤ အိၣ်န့ၣ်တသီၣ်နီတမံၤဘၣ်, တဆံဆၢနီတမံၤဘၣ်. မ့ၢ်နီၤ, တဆံဆၢကတဲတမံၤတတဲမံၤ ယအုၣ်ကီၤယသးလံ, သုးခိၣ်ဂ့ၤမ့ၢ်တဂ့ၤန့ၣ် ယကဟံးမူဒါလီၤ. ပှၤမ့ၢ်တဲလၢအအုၣ်န့ၣ် ဟဲတဲဘၣ်ယၤလီၤ. အဝဲပှၤမ့ၢ်တဲလၢအဂ့ၤန့ၣ် အလီၤဂ့ၤဒီး တဲဂ့ၤဘၣ်အီၤလီၤ ပတုာ်ယၤစ့ၢ်ကီးလီၤ. တမ့ၢ်သးဒ်န့ၣ်ဘၣ်. တၢ်လၢ freedom speech ဒီး freedom press န့ၣ် press န့ၣ် ပှၤတဂၤဝဲန့ၣ် ယလဲၤတဲန့ၢ်အီၤတၢ်လၢအလီၢ်န့ၣ် အမ့ၢ်ဘၣ်န့ၣ် ကဘၣ်လၢအီၤလီၤ. မ့ၢ်ဂ့ၤန့ၣ်ဂ့ၤလီၤ, မ့ၢ်တဂ့ၤဝဲန့ၣ်တဂ့ၤဝဲလၢအီၤလီၤ. ယမ့ၢ်လဲၤအုၣ်ကီၤယသးလၢအဝဲမၤတၢ်ယဲန့ၣ်မ့ၢ်နီၤ, ဒီးအဝဲမ့ၢ်တမၤတၢ်ဒ်န့ၣ် ပှၤလၢအဘၣ်န့ၣ် ဘၣ်တယၤလီၤမ့ၢ်နီၤ, လၢယတဲလီၤတၢ်အံၤ ဘၣ်ဒိယၤလီၤ. အဃိန့ၣ် depression မ့ၢ်နီၤ, သးတၢ်ဆါ ကအိၣ်ဒၣ် နခနူၣ် တထံၣ်ဘၣ်အဃိန့ၣ် နသးတူၢ်ဘၣ်တၢ် နသးတူၢ်ဘၣ်တၢ်အဃိန့ၣ် ကဲထီၣ်သးတၢ်ဆါ. အဃိန့ၣ် တၢ်လၢ freedom press န့ၣ် အိၣ်ဒၣ်တၢ်ဘျၢစ့ၢ်ကီးလီၤ. ယကတဲပှၤဂၤအဂ့ၢ်န့ၣ် သုးခိၣ်စီၤလါထီၣ်အံၤမ့ၢ်ပှၤလၢအဂ့ၤလီၤ. အဝဲန့ၣ်ခုအဝဲန့ၣ်ဖျဲး, နာ်က့ယတအုၣ်ကီၤယသးလၢအဂီၢ်ဘၣ်, လၢယတၢ်တဲဘၣ်. ဘၣ်ဆၣ်သုမ့ၢ်သ့ၣ်ညါန့ၣ် သုဘၣ်လဲၤသံကွၢ်အီၤ, သုဘၣ်လဲၤစးအီၤ, သုဘၣ်လဲၤဃိထံအီၤ, ဒီးသုကထံၣ်န့ၢ်အီၤလီၤ. မ့ၢ်နီၤ, နာ်သက့န့ၣ် အဝဲဒၣ်န့ၣ်တဲယၤဒ်န့ၣ် လၢအဝဲဒၣ်န့ၣ်ဂ့ၤန့ၣ် ယတဲသုသ့, နာ်က့ယလဲၤတဲလၢအဝဲဒၣ်န့ၣ်ဂ့ၤတသ့ဘၣ်. ယတဲသုလၢ အဝဲဒၣ်န့ၣ်ဟဲတဲယၤ မ့ၢ်ယတဲလီၤသုလၢ အဝဲဒၣ်န့ၣ်ဂ့ၤန့ၣ် ယမၤသ့လီၤ. ဘၣ်ဆၣ် တမ့ၢ်ယနီၢ်ကစၢ်ဒၣ်ယဲလၢယပာ်ပနီၣ်လီၤ, ယပာ်ပနီၣ်အီၤ, ဒီးယအုၣ်ကီၤအီၤလၢအဝဲမ့ၢ်ပှၤဂ့ၤဘၣ်. ယမ့ၢ်လဲၤအုၣ်ကီၤယသးဒ်န့ၣ် လီၤဂာ်ဒ်သိးဒီး ယလဲၤနုာ်လၢအခီၣ်ဖံးပူၤဘိပူၤလံ, မ့ၢ်နီၤ ယဘၣ်ထွဲဒီးအီၤလံ, မ့ၢ်ဂ့ၤမ့ၢ်အၢန့ၣ်ဘၣ်ခံအီၤလီၤလီၤ. အဃိန့ၣ် ပကဘၣ်ဒုးသဘျ့ဝဲသးဒ် အဝဲဒၣ် အမၤတၢ်ဂ့ၤယၤန့ၣ် မ့ၢ်ဂ့ၤယၤမ့ၢ်တဂ့ၤန့ၣ် လဲၤသံကွၢ်လီၤအီၤ လဲၤစးလီၤအီၤ, မ့ၢ်နီၤ, ဒီးအဝဲနီၢ်ကစၢ်န့ၣ်က့ ကဘၣ်ပာ်ဖျါထီၣ်အသး. အဒိန့ၣ် ပှၤတဂၤန့ၣ် ယမ့ၢ်အဲၣ်ဒိးအါပ့ၤအီၤ ယမ့ၢ်စးအီၤ ယမ့ၢ်အဲၣ်ဒိးဆီၣ်ထွဲအီၤန့ၣ်မ့ၢ်နီၤ, ယမ့ၢ်အဲၣ်ဒိးမ့ၢ်တဲလဲၣ် အသးထံၣ်န့ၣ်ဘၣ်လီၤဘၣ်စးန့ၣ်မ့ၢ်နီၤ, ဘၣ်လီၤဂ့ၤတဘၣ်လီၤမ့ၢ်ဂ့ၤန့ၣ် ယမ့ၢ်တဲအဂ့ၢ်န့ၣ် အလီၢ်လၢယကဘၣ် ဟ့ၣ်က့ၤအီၤ credit ခဲလၢာ်ခဲဆ့လၢအဝဲန့ၣ် မ့ၢ်ပှၤကဲယၤ တမ့ၢ်ပှၤကဲ အတဲလီၤတၢ်ဒ် တတဲလီၤတၢ်ဒ်န့ၣ် အနီၢ်ကစၢ်ဒၣ်ဝဲန့ၣ် ကဘၣ်ပာ်ဖျါထီၣ်အသးလီၤ. တဘၣ်ဃးဒီးယၤမး ကဘၣ်လဲၤသးဒ်န့ၣ်မး. How long we will see ကီၢ်သူလ့ၤ independence? အဝဲ ပကထံၣ်ဘၣ်က့ၤပကီၢ်သူလ့ၤတၢ်သဘျ့ဆှံလဲၣ်, ဖဲတဖျးမ့ၢ်အတီၢ်ပူၤလီၤ. ဖဲတဖျးမ့ၢ်အတီၢ်ပူၤလီၤ. တဖျးမ့ၢ်ဒုး ပှၤဖျးမ့ၢ်ဒုးသ့ၣ်ညါဝဲန့ၣ်က့ တဖျးမ့ၢ်အတီၢ်ပူၤလီၤ ပကထံၣ်ဘၣ်ကီၢ်သူလ့ၤန့ၣ် morning morning. အဃိန့ၣ် ပတ တခါန့ၣ် တမ့ၢ်တ မ့ၢ်ဒီးတဲလၢ မ့ၢ်ဒီးတဲထွဲလၢအဂ့ၢ်ညါကဖးထီညါမ့ၢ်နီၤ, ကီၢ်သူလ့ၤတခါတဘၣ်ကိၢ်ဘၣ်, ကီၢ်သူလ့ၤန့ၣ်ကန့ၢ်ဧါ, ကန့ၢ်ဘၣ်ဒ်လဲၣ်န့ၣ် တၢ်ရဲၣ်တၢ်ကျဲၤန့ၣ်အိၣ်လီၤ. အဃိန့ၣ် ပကတဲထွဲလၢခံတၢ်တခါန့ၣ် ဒ်သိးဒီးပှၤသံကွၢ်ယၤမုၢ်ကၢၢ်န့ၣ်မ့ၢ်နီၤ, ပကန့ၢ်ဝဲက့ၤပထံကီၢ်ဒီးတၢ်သဘျ့န့ၣ် ဘၣ်မၤလၢကျဲဒ်လဲၣ်မ့ၢ်နီၤ, န့ၣ်ဟီန့ၣ် ဆံယံာ်လဲၣ်. အဃိန့ၣ် ပက ပက take note နီၤ, ပကဘၣ်ဃးတၢ်သံကွၢ်ဝံၤဒီး ပကတဲထွဲက့ၤလၢခံ. အဃိန့ၣ် မ့မ့ၢ်ပှၤလၢ တၢ်လၢ ပပှၤကညီန့ၣ်မ့ၢ်နီၤ, KTLA မ့ၢ်ဂ့ၤ KNU မ့ၢ်န့ၣ် ကြၢးမ့ၢ်ပှၤသ့ၣ်တဖၣ်ညါလၢ အိးထီၣ်ပှၤကညီအမဲာ်ချံ ဒီးဒုးထံၣ်က့ၤတၢ်မ့ၢ်တၢ်တီ, ဒီးဒုးလဲၤက့ၤတၢ်လၢတၢ်ကပီၤ မ့ၢ်နီၤ, ဒီးဒုးလဲၤက့ၤတၢ်လၢတၢ်မ့ၢ်တၢ်တီ, ဒ်သိးအခီၣ်တဘၣ်တူၢ်ဘၣ်တိၢ်တဂ့ၤ, တလီၤဃံၤသံဟးဂီၤလီၤမၢ် လၢကျဲလၢပနၢ်ပၢၢ်အီၤတသ့ဘၣ်ဒီး ပမၤအီၤတဘၣ်နီတမံၤဘၣ်ကဲန့ၣ်တဂ့ၤ. အဃိန့ၣ် တၢ်ဝဲန့ၣ်မ့ၢ်ဝဲဒၣ် abusive power, အဝဲန့ၣ်မ့ၢ်ဝဲတၢ်မၤတရီတပါလိာ်သး ကျဲတဘိစ့ၢ်ကီးလီၤ. ခီဖျိလၢပတမၤတၢ်ဖျိဖျိဖျါဖျါရှဲရှဲန့ၣ် မ့ၢ်စ့ၢ်ကီးဝဲဒၣ် တၢ်အၢတၢ်သီအကျဲတဘိကလီၤ. ပမ့ၢ်သ့ၣ်ညါန့ၣ်မ့ၢ်နီၤ, အဃိန့ၣ် သုမ့ၢ်သ့ၣ်ညါလံဒီး ဒုးသ့ၣ်ညါသုခိၣ်သုနၢ်, ဒီးမ့ၢ်သုခိၣ်သုနၢ်ဟးဆှဲးအီၤနီၤ, ဘၣ်မနုၤဃိလဲၣ် ပဘၣ်မၤတၢ်ဖျိဖျိဖျါဖျါရှဲရှဲလဲၣ်န့ၣ်, အဝဲန့ၣ် abusive power is evil powers မ့ၢ်နီၤ, အိၣ်လၢတၢ်ခံးကျါ, တၢ်ခံးကျါန့ၣ်အိၣ်ဒီးတၢ်အၢတၢ်သီဒီးတၢ်ခံးတၢ်နၤလီၤ. ပတဲဒီးအိၣ်မူဒံးမး how to build peace in Bridge 4, find a way, bro. အဝဲန့ၣ် တၢ်မုာ်တၢ်ခုၣ်, တၢ်မုာ်တၢ်ခုၣ်န့ၣ် ယဲန့ၣ် တအိၣ်လၢယခိၣ်နူာ်ပူၤဘၣ်, peace န့ၣ်, နာ်က့န့ၣ် တၢ်လၢအိၣ်ယခိၣ်နူာ်ပူၤန့ၣ် တၢ်ဘၣ်လီၤဘၣ်စး မ့ၢ်နီၤ, settle မ့ၢ်နီၤ, တချုးလၢ န့ၣ်ယကတဲလၢခံမ့ၢ်နီၤ, နအီၣ်ဘၣ်လီၤ, တၢ်လၢ peace နဟီၣ်ခိၣ်န့ၣ် peace တအိၣ်ဘၣ်, မ့ၢ်နီၤ, တမ့ၢ် peace လီၤ. နာ်က့န့ၣ် တၢ်လၢ တၢ်မုာ်တၢ်ခုၣ်မ့ၢ်တအိၣ်ဘၣ်ဆၣ်သနာ်က့န့ၣ် တၢ်ဘၣ်လီၤဘၣ်စးန့ၣ်အိၣ်လီၤ, အိၣ်သ့လီၤ. မ့ၢ်ဧါ, အဃိန့ၣ် ပကတဲထွဲမ့ၢ် တၢ်တခါန့ၣ် ဘၣ်ထွဲလီၤ, ကတဲဝံၤကမၤဝံၤကတၢ်ဝဲ လဲၤတစဲးဖိစဲးဃုဝဲဒုး လဲၤတုၤလဲၤတယါဘၣ်လီၤ. တဲသကိးတၢ်မုာ်ဒိၣ်မး ဒီပုၢ်ဝဲၢ်သ့ၣ် တၢ်ဘျုးသမးလၢပဟဲ ကနၣ်သကိးလိာ်သးမ့ၢ်နီၤ, နာ်က့န့ၣ် Kawthoolei is not too far to reach, man. It's hanging there. It's hanging there. We're going to get it, okay? Just be patient. Just KTLA and KTNA, all right? Just be patient. We're getting there, okay? First thing, we just wanna get along, you know? ပအဲၣ်ဒိးမၤဘၣ်လီၤဘၣ်စးက့ၤသး. Yeah, just wanna get along the first thing. And then let's go together. We gotta stop doing what we're doing right now is like avoiding us or pulling us apart. So we gotta stop doing that. If we don't do that, we cannot come together. You know what I'm saying? ပကဘၣ် တၢ်လၢပကဘၣ်မၤဆိကတၢၢ်န့ၣ် ခဲအံၤတဲန့ၣ် တၢ်လၢပကြၢးပာ်တ့ၢ်ဒီး ပကြၢးဟးဆှဲးကွံာ်, တၢ်လၢပတကြၢးမၤလၢၤဘၣ် ဒ်သိးဒီးပာ်ခူသူၣ်ခူလ့ၤပသး, တပာ်ဖျါထီၣ်ပသးဘၣ်, တၢ်သ့ၣ်တဖၣ်ညါန့ၣ် မၤတံာ်တာ်ပှၤဒီးပတၢ်ဖံးတမၤအဃိန့ၣ် ပကဘၣ်ဃုကျဲလၢပခိၣ်ပနၢ်မ့ၢ်ဂ့ၤ, ပပှၤကလုာ်မ့ၢ်ဂ့ၤ, ကဘၣ်မၤလီၤမၢ်ကွံာ်, အလုၢ်အလၢ်တခါန့ၣ် မၤဟးဂီၤကွံာ်, အဝဲန့ၣ်မးန့ၣ် တၢ်သဘျ့န့ၣ် ကအိၣ်ထီၣ်လၢကမၤသကိးတၢ်, မ့တမ့ၢ်ဘၣ်ဒီး တၢ်သိၣ်တၢ်သီတခါဝံၤ မၤသကိးတၢ်ပ ဒိဒ်သိးန့ၣ် NCA မ့ၢ်နီၤ, NCA ဒ်ပမ့ၢ်မၤဒီး NCA ဒ်န့ၣ် ပသ့ၣ်ညါလီၤ ပှၤကညီကဒဲကဒဲန့ၣ် ပမၤလီၤသကိးလိာ်သးတသ့လၢၤဘၣ်န့ၣ်, နကမၤ NCA မး နကမၤက့ၤ နတမၤလၢၤဘၣ်, နမ့ၢ်မၤ NCA န့ၣ် ပဟဲက့ၤမၤသကိးဝဲဒၣ်သ့, ဒီးထီဒါက့ၤပယီၤလိၤလိၤ, ဘၣ်ဆၣ်နမ့ၢ်မၤသကိးဒီးပယီၤ NCA တခီခီ, နထီဒါပယီၤတခီဒီး ပတမၤဃုာ်နၤဘၣ်, ပနၢ်နၤတသ့ဘၣ်, we gotta go 100, ယၤန့ၣ်က့ 100% ပကထီဒါပယီၤ, နၤန့ၣ်က့ 100% ပကထီဒါပယီၤ, ပကဘၣ်ဘီၣ်လီၤက့ၤ ပတၢ်ဝံ, ပတၢ်ပာ်သးန့ၣ်ဝံမး လၢဘၣ်ထွဲဒီးပှၤန့ၣ်မးန့ၣ်, so like ပမ့ၢ်တဲန့ၣ်လဲၣ်, ပကအီလုၢ်ထံလၢထံကျါန့ၣ်မ့ၢ်နီၤ, ပကဘၣ်ဘ့ၣ်လီၤ ပဆ့ကၤမ့ၢ်ဝံမးန့ၣ် ပကဘၣ်အီလုၢ်ထံ, မ့ၢ်ဧါ, အန့ၣ်ဘၣ်, ကိညါ, မ့ၢ်နီၤ, မ့တမ့ၢ်ဘၣ်, မ့တမ့ၢ် ယတဲန့ၣ် အဝဲ ပကမၤတၢ်တမံၤမံၤဟီန့ၣ်, ပကမၤသကိးတၢ်ကသ့အဂီၢ်န့ၣ်မ့ၢ်နီၤ, တၢ်လၢ ကမၤဃုာ်ပှၤမ့ၢ်နီၤ, အဒိ like ချံတဘ့ၣ်လီၤ ပကလဲၤထီၣ်ဝဲဒၣ်ခံဂၤလီၤ, ပကလဲၤထီၣ်ခံဂၤလီၤ, ပမ့ၢ်လဲၤထီၣ်ခံဂၤန့ၣ် ဖီလီၤ, ဘၣ်ဆၣ် ယမ့ၢ်လဲၤထီၣ်ဒီးယတၢ်ဘိၣ်န့ၣ် ပလဲၤဝဲဒၣ်တဖီဘၣ် ချံကဃၢတုၤလၢကလီၤဒၣ်, အဃိန့ၣ် အလီၢ်လၢနကဘၣ်သမၢဝံၤ ကဆိတီၢ်ဝံၤ နထၢၣ်ဝဲန့ၣ်, ယဲန့ၣ်က့ ယမ့ၢ်လဲၤဒီး ယထၢၣ်န့ၣ်မ့ၢ်နီၤ ကဃၢလီၤ ဒီးချံတဖီဘၣ်လီၤ, ဒီးယကဘၣ်ဆိတီၢ်ဝံၤယထၢၣ်, အဃိန့ၣ် ပကဘၣ်ဃုကျဲသ့ၣ်တဖၣ်ညါလၢ အထိၣ်ဃၢပှၤ ပထၢၣ်ပတၢ်ဝံလၢပကလဲၤသကိးန့ၣ် ကဲတၢ်မနုၤလဲၣ်, ကဲ social media, ကဲဝဲဒၣ်မုၢ်ကျိၤဝဲၤကွာ်, ကဲဝဲဒၣ် NCA ဧါ, ကဲဝဲဒၣ်တၢ်တၤကျိၣ်တၤစ့ဧါ, ကဲဝဲဒၣ် တၢ်ဖံးတၢ်မၤ, တၢ်စုလီၢ်ခီၣ်ခိၣ်ဧါ, တၢ်ထူးတၢ်တီၤဧါ, တၢ်သဘျ့, တၢ်ခွဲးတၢ်ယာ်, ထံကီၢ်, တၢ်မနုၤမနုၤလဲၣ်သ့ၣ်တဖၣ်န့ၣ် ပဘၣ်ဃိထံက့ၤ, သမံသမိးက့ၤပသး, ဒီးမ့မ့ၢ်မ့ၢ်ကဲ ပတၢ်ဝံဃုလၢ ကဒုးဘၣ်ထွဲပတၢ်မၤလၢ ပကဒဲးချံအဂီၢ်လၢပကလဲၤမၤန့ၢ်က့ၤပကီၢ်သူလ့ၤဒီး ပပှၤကလုာ်တၢ်သဘျ့န့ၣ် မ့ၢ်မၤဃုပှၤဝဲန့ၣ် ပပှၤဖဲးကွံာ်ဆိကွံာ်အီၤ, ပမ့ၢ်ဖဲးကွံာ်အီၤ ပဖဲးကွံာ်အီၤမ့ၢ်န့ၢ်ဘၣ်န့ၣ် ပချံန့ၣ်ကဖှံလီၤမး ပလဲၤအီၤကသ့. အဝဲန့ၣ်တၢ်လၢပကဘၣ်စးထီၣ်ဆိကတၢၢ် လၢ the journey to Kawthoolei is start there. All right, you gotta pull away this attack, what is, you know, holding you, withholding you to go forward, right? Okay, that's it for the morning. Thank you for stop by and you know what? Have a nice day.